ဂီၤနံၤဟါလၢအဂ့ၤ ဒီပုၢ်ဝဲၢ်နီၢ်ကၠီဒ့မုၣ်ဒ့ခွါသ့ၣ်တဖၣ်ကိးဒံနီၢ်ဂၤဒဲးနီၤ. ပှၤပှၤပှၤတၢ်နံၤညါဒုး စီၤဟ့ၣ် Karen Story ဟဲက့ၤလီၤကဒါဒီးလံနီၤ. ဒီးတနံၤညါဒုးအဲၣ်ဒိးဟဲတဲယိၤဝဲဒၣ်ဒီပုၢ်ဒီဝဲၢ်တၢ်လၢပျၢၤလၢအသီတယုၢ်နီၤ. ဒီးတၢ်လၢပျၢၤတယုၢ်ဒုးအခိၣ်တီဝဲဒၣ်လၢ ဖါပံတံ, ဖါပံတံဒီးအဖုကသံၣ်ပံကသံၣ်ကျၢၤနီၤ. ဒီးတၢ်တဲဝဲဒၣ်လၢပျၢၤတဘျီတဲဝဲ, ပှၤနၤလၢပျီပူၤန့ၣ် ပှၤသဝီဖးဒိၣ်ဝဲဒၣ်ဖဲန့ၣ်တဖျၢၣ် သဝီဖဲန့ၣ်တဖျၢၣ်အပူၤဒုး ပှၤနၤ ဟံၣ်ခိၣ်ဒုးကိးညါလၢအကထိညါတဲဝဲ, ဟံၣ်ခိၣ်တဖၣ်န့ၣ်ဒုး သဝီဖးဒိၣ် တမ့ၢ်သဝီဖိဘၣ်နၤ. ဒီးသဝီပူၤန့ၣ်န့ၣ် ပှၤအိၣ်ဝဲဒၣ်ကလုာ်ကလုာ်နၤတဲဝဲ ပှၤကညီအိၣ် ကီၤလၤသူအအိၣ် ဒီးပယီၤအအိၣ် တၢ်လၢပျၢၤနာ်က့ဒီးအအိၣ်ဆိလီၤတဲဝဲ တၢ်လီၢ်တတီၤန့ၣ်ဒုး ပယီၤနာ်က့အိၣ်က့ၤ ယိၤအိၣ်က့ၤနၤ, ယိၤဒိၣ်ယိၤကွးကလီၤန့ၣ်အိၣ်က့ၤတဲဝဲ ဖဲန့ၣ်ဒီးပှၤကညီသ့ၣ်တဖၣ်န့ၣ်အိၣ်က့ၤတဲဝဲ. န့ၣ်ဘျီန့ၣ်န့ၣ် ပှၤလုၢ်အီၣ်ဒၣ်ပှၤနီၢ်ခိသးသမူလၢပှၤကွးအီၣ်စ့, အါတက့ၢ်လၢပှၤကွးအီၣ်စ့ တဲဝဲလၢပျီတကပၤန့ၣ်န့ၣ်, ပှၤကွးအီၣ်စ့သ့ၣ်တဖၣ်န့ၣ်ဒုး စ့တဂၤလၢတလီၢ်ဖးလဲၢ်, တဂၤလၢလီၢ်ဖးလဲၢ်န့ၣ် စ့တကျးန့ၣ်ဒုး တလီၢ်တလီၢ်န့ၣ် ဖးလဲၢ်ဖးကွၢ်နကွၢ်န့ၣ် ကတၢၢ်မဲာ်န့ၣ်တဲဝဲ. ပှၤဒီးပှၤကျီဒီးပှၤပနၢ်ဒီးပှၤကသ့ၣ်ဒီးပှၤကဆီန့ၣ် အိၣ်ဝဲဒၣ်ဒီဒူၣ်ဒီထၢန့ၣ်န့ၣ် ဒီးလၢသဝီပူၤန့ၣ် တဲဝဲဒၣ်ဖါပံတံအိၣ်တဂၤနၤ, ဖါပံတံတဂၤန့ၣ်ဒုး နီၢ်ဆံးဆံးဖိလီၤနာ်က့လံတက့ၢ်, ဖဲန့ၣ်န့ၣ် အဝဲဒၣ်န့ၣ်န့ၣ် ပ့ၣ်ဒိၣ်မး, ဒီးအဝဲဒိၣ်ထီၣ်န့ၣ်န့ၣ် အမိၢ်တအိၣ်အပၢ်တအိၣ်ဘၣ်နၤ, အမိၢ်တအိၣ်အပၢ်တအိၣ်ဒီး အဝဲဒိၣ်ထီၣ်ဝဲဒၣ်ဒီးအဖုတဂၤန့ၣ်လီၤ. ဒီးဖါပံတံတဂၤန့ၣ်ဒုးန့ၣ် ပှၤနၤ ပှၤကိးလၢဖါပံတံ, ဖါပံတံပှၤတကိးလၢဖိၣ်ဃဲဘၣ် နီၢ်နီၢ်ကီၢ်ကီၢ်န့ၣ် အကဲဖိၣ်ဃဲဆၢခိၣ်ဘၣ်ဒံး, အိၣ်ဂ့ၤလၢအဖုတဂၤလီၤ. အမုၢ်အဖါတံၢ်ဒီးတအိၣ်ဘၣ် အိၣ်လၢဒီဖုလံၤခံဂၤလီၤနၤ, ဖိၣ်ဃဲဖါပံတံန့ၣ်န့ၣ် ပှၤန့ၣ်ဒုးဒိၣ်ထီၣ်တနံၤဘၣ်တနံၤ, တသီဘၣ်တသီန့ၣ်န့ၣ် ပှၤပှၤလံတက့ၢ် ကိးဝဲဒၣ်ဖဲ 4 နံၣ် 5 နံၣ် 6 နံၣ်ဘၣ်န့ၣ်ဘၣ်ကၠီန့ၣ်န့ၣ်, ဟးတိဝဲဖိဒီးထိဝဲဖိ, ဟးတိဝဲလံၤဒီးထိဝဲလံၤ, ဟးတိဝဲလိၤဒီးထိဝဲလိၤလီၤနၤ. ပှၤတဂၤန့ၣ်ဒုးအပ့ၣ်ဒၣ်ဒုးအပ့ၣ်လၢ ပှၤတဲတသ့လီၤနၤ, နာ်က့မ့မ့ၢ်လၢအဖုတဂၤန့ၣ်ဒုး ဟ့ၣ်ဂံၢ်ဟ့ၣ်ဘါလံၤဖိလီၤနၤ, လံၤခွါဧၢ, တလိၣ်ဘၣ်, ပှၤမ့ၢ်မၤနၢၤနၤမ့ၢ်ဂ့ၤ, ပှၤမ့ၢ်ထိနၤမ့ၢ်ဂ့ၤ, ပှၤမ့ၢ်တီနၤမ့ၢ်ဂ့ၤ, ပှၤနီၣ်မ့ၢ်န့ၢ်သိးနၤတရၢန့ၣ် တဘၣ်ဟ့ၣ်အဃၣ်တဂ့ၤ, ယၤတံၢ်မနုၤဟီနၤ, တလိၣ်ဟ့ၣ်ဆိနီတစဲးဘၣ်နၤ, ပှၤမ့ၢ်မၤနၤဂ့ၤလံလံန့ၣ်, လၢတံၢ်အီၤမဲာ်သၣ်န့ၣ် တဲဝဲ, ဝ့ၢ်အဖုနာ်က့ဒုး ဟ့ၣ်ဂံၢ်ဟ့ၣ်ဘါဝဲဒၣ် အလံၤန့ၣ် ထံဆးလီၤနၤ, မ့မ့ၢ်လၢဖုတဂၤနာ်က့ဒုး ပှၤ ဖိၣ်ဃဲဖါပံတံအဖုန့ၣ်နီၤ ပ့ၣ်လံက့လီၤ, ဖုတဂၤနာ်က့ဒုး မ့ၢ်ဖုယိယိဖိဘၣ်နၤ, ဖုလၢ လံတကံယါညိလီၤနၤ. ဖဲန့ၣ်ဘျီဒီး ပှၤဖါပံတံန့ၣ် တနံၤဘၣ်တနံၤမး ဟးဂဲၤလိာ်ကွဲန့ၣ် တၢ်အူကီၢ်, တၢ်အူဝဲဒၣ်ကီၢ်ကွ့ဧါ မ့ၢ်ဟးခးဝဲဂီၤလံၤလိဧါ မ့ၢ်ဟးခးမီကဲဧါန့ၣ်, ပှၤဟးခးပှၤညီမ့ၢ်တနၢၤဘၣ်န့ၣ်န့ၣ်အီၤ, ပှၤထိပှၤညီလီၤ. ပှၤဖိၣ်ဃဲဖါပံတံအန့ၣ်ဒုး ပှၤပ့ၣ်လံက့နၤ. ဖဲန့ၣ်ဘျီန့ၣ် ပှၤသဝီဖိဒီသဝီန့ၣ် ကူၣ်ထီၣ်တၢ်လံနၤ, ပှၤတၢ်ဖိသၣ်တဂၤဒုး ထိယဖိမဲာ်ညီခၣ်ညီ ဒီးယဖိခွါတဂၤမဲာ်သၣ်န့ၣ် ချံထီၣ်အမဲာ်တကွီၤပူၤန့ၣ် ထီၣ်လုာ်ထီၣ်လါ, ပှၤတၢ်ဖိသၣ်တဂၤဒုး မတၤဖိမတၤလံၤလဲၣ်န့ၣ် ပှၤတဲအၢ ဖါပံတံတၢ်တဂၤန့ၣ်န့ၣ် ဖါပံတံန့ၣ်ဟူထီၣ်လၢဒီသဝီန့ၣ် ဟံၣ်အဖျၢၣ်တကထိပူၤန့ၣ်န့ၣ်, ဟံၣ်အဖျၢၣ်အိၣ်လၢအကထိနာ်က့သ့ၣ်န့ၣ် ပှၤသ့ၣ်ညါဖါပံတံတၢ်ဖိသၣ်တဂၤန့ၣ်ကိးဂၤဒဲး, ဖါပံတံမ့ၢ်လဲၤလီၤလၢပှၤကျါန့ၣ် ပှၤဖိတရၢန့ၣ် ကၢထီၣ်ခံဖျိးပှီၢ်ပှီၢ်န့ၣ် တုၤလၢလီၢ်ခံဘျီန့ၣ်န့ၣ်, ဖါပံတံဟးဂဲၤဒီး ဖိၣ်ဃဲဖါပံတံတဂၤန့ၣ်န့ၣ် ဟးဂဲၤဒီးဖိသံဖိသၣ်နာ်က့န့ၣ် ပှၤမိၢ်ပှၤပၢ်တအဲၣ်လၢၤဘၣ်နၤ တၢ်တဘျီညါန့ၣ်ဒုး ဘၣ်တနံၤန့ၣ်န့ၣ် ဖိၣ်ဃဲဖါပံတံန့ၣ် ဒိၣ်ထီၣ်တစဲးဖိလံနၤ, ကိးဘၣ်ဒၣ်ဖဲ 8 နံၣ် 9 နံၣ် နံၣ် 10 လံန့ၣ်ဘျီန့ၣ်န့ၣ် တဲဝဲ, ဖိၣ်ဃဲဖါပံတံန့ၣ် ပှၤတၢ်လဲၤတဲာ်ပြၢဝဲဒၣ် အဝဲလ့ကွၢ်ချံနၤဧၢ, ပှၤဆီလၢလ့ကွၢ်ချံ သၢဖျၢၣ်တပူၣ် သၢဖျၢၣ်တပူၣ် သၢဖျၢၣ် လွံၢ်ဖျၢၣ်တပူၣ် လွံၢ်ဖျၢၣ်တပူၣ်ယါန့ၣ်မး, ပှၤရဲၣ်လီၤညါဖးထီန့ၣ် ဖိၣ်ဃဲဖါပံတံလ့လိၤဝဲဒၣ်လ့ကွၢ်ချံန့ၣ်, လ့လိၤဝဲဒၣ်တိၢ်တကထိန့ၣ်, တၢ်ဝံထီၣ်ဝဲဒၣ်လၢအဖုထၢၣ် ဝါဃးပြဲးတဖျၢၣ်နၤပူၤန့ၣ် တၢ်လဲၤဝံညါလ့ကွၢ်ချံတပူၣ်ဒီထၢၣ်န့ၣ် လဲၤလံနၤလၢပှၤကျါန့ၣ်, ပှၤတဲဝဲ, တဲာ်ပြၢလ့ကွၢ်ချံနၤတဲဝဲ, တဲာ်မ့ၢ်အီၣ်အါတဂၤဟံးလီၤတဲဝဲ, ယမၤဒၢၣ်သုလၢၤဘၣ်နၤ ယတထိသုနီတဂၤလၢၤဘၣ် ဟဲအီၤဘၣ်နီတမံၤဘၣ်. ပှၤလဲၤတဲာ်ဝဲဒၣ်ဖိၣ်ဃဲဖါပံတံ အဝဲအလ့ကွၢ်ချံ လဲၤကၠီဝဲအတိၢ်တကထိန့ၣ် လ့လိဝဲအတိၢ်တကထိန့ၣ်န့ၣ်, လဲၤတဲာ်ဝဲတပျၢ်လ့ကွၢ်ချံတရၢန့ၣ်, ပှၤဖိသၣ်လၢအဂၤတရၢန့ၣ် နာ်က့ အီၣ်တဲာ်အီၣ်ဝဲဒၣ်ဖိၣ်ဃဲဖါပံတံ အလ့ကွၢ်ချံရၢန့ၣ်လၢာ်တဲဝဲ. ဖဲန့ၣ်ဘျီဒုးဝ့ၢ်ဖိၣ်ဃဲဖါပံတံ ကွၢ်ဃီၤအသကိးတရၢန့ၣ် ပှၤဖိသၣ်တရၢန့ၣ် အမဲာ်န့ၣ်န့ၣ် ပှၤမဲာ်သၣ်တဂ့ၤနါတဂ့ၤလီၤဘၣ် ကွၢ်ဃီၤပှၤညီတဂၤမၢာ်တဂၤမၢာ်လံ. တဘျီညါန့ၣ်ဒုး ဖိၣ်ဃဲဖါပံတံန့ၣ်ဒုး အသကိးတရၢန့ၣ်ဒုး ပျံၤဟုၣ်ထီၣ်ကယီကယီလံ. ဖဲန့ၣ်ဒုး ဖိၣ်ဃဲဖါပံတံတၢ်န့ၣ်ဒုး လံတကံလီၤနၤ. ပှၤတဲအီၤခီၣ်ထံးအီၤတဲလိာ်သးလၢ သးမ့ၢ်ဆိနာ်က့ၤသ့ၣ်န့ၣ် သးတမၤထိသုလၢၤဘၣ် သးတမၤဒၢၣ်သုလၢၤဘၣ်မး. နအံၤဒုးဖဲန့ၣ်ဒုး ဖိၣ်ဃဲဖါပံတံတုၤလၢအလ့ကွၢ်ချံအတိၢ်တကထိန့ၣ်လၢ ပှၤအီၣ်ဝဲဒၣ်လၢကၠီဘျီန့ၣ်န့ၣ် ကွၢ်ဃီၤပှၤညီတဂၤတဂၤန့ၣ် မတၤအီၣ်ဝဲဒၣ်အါကတၢၢ်တဂၤလဲၣ်န့ၣ် လဲၤဃီၤလံနၤ. တဲဝဲဟ့ၣ်လိၣ်ဆိယၤ နလ့ကွၢ်ချံအတိၢ် 50 ဒ်ယဲနၤ, တလိၣ်ဘၣ် ယကလ့လိကၣ်န့ၢ်ကဒါက့ၤနၤနၤ. ပှၤ ဖိၣ်ဃဲဖါပံတံဝၢ်ဃီၤလၢအသကိးတဂၤန့ၣ်ဒီး လၢန့ၣ်တဂၤပျံၤဟုၣ်ဃာ်အီၤလံဒီး လၢညါကီၢ်တၢ် ဖိၣ်ဃဲဖါပံတံထိဝဲဒၣ်မဲာ်တကွီၤထီၣ်လါတဘျီလံဒီး ပှၤဖါန့ၣ် အ့ဟ့နၤ တၢ်ဟ့ၣ်လီၤဝဲဒၣ်ဖိၣ်ဃဲဖါပံတံအတိၢ် 100 ညါ. ဖိၣ်ဃဲဖါပံတံဃ့လီၤတိၢ် 50 လီၤန့ၣ် လ့ကွၢ်ချံတိၢ် 50 လီၤန့ၣ် ပှၤတၢ်ဟ့ၣ်လီၤဝဲဒၣ်တိၢ် 100 န့ၣ် လၢအသကိးဖိတဂၤန့ၣ် တၢ်ဟ့ၣ်လီၤတိၢ် 100 ပှၤအဝဲန့ၢ်ဒီးလ့ကွၢ်ချံတိၢ် 100 လီၤန့ၣ် တဲဒီးလံနၤ. တဲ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 ပှၤ ဖိၣ်ဃဲဖါပံတံအတကျၢၤသံအါဖးနးညါနၤ ဒ်သိးတၢ်လၢပျၢၤတၢ်တဲဝဲန့ၣ် ဟးတဲပှၤဖိအသကိးန့ၣ် ဟးတဲဝဲလ့ကွၢ်ချံသ့ၣ်တနၢၤဘၣ် ဟးခးမီကဲဒ်လဲၣ်ခးပှၤညီတနၢၤနီတဂၤဘၣ်နၤ. တၢ်နံၤန့ၣ်ဒုး ပှၤလ့ကွၢ်ချံတိၢ်တကထိ ကွၢ်ဒွးဝဲပှၤလ့လိပသ့ၣ် လ့ကွၢ်ချံတိၢ်တကထိဒီး လ့လိပသ့ၣ်သၢနံၤမးဒီး န့ၢ်ကီးလီၤလ့ကွၢ်ချံတိၢ်တကထိဒုးမၤပ့ၢ်ဘၣ်နၤ. တၢ်ပှၤအီၣ်တၢ်ပှၤအီၣ်လ့ကွၢ်ချံလၢပှၤကၢထီၣ်ပှၤခံ ပှၤကက့ၤပှီၢ်ပှီၢ်ဘျီန့ၣ်န့ၣ် ဖိၣ်ဃဲဖါပံတံကွၢ်ဃီၤလၢ အသကိးလၢအဝဲတဂၤန့ၣ်ဒုး ပှၤထၢၣ်ပူၤတဖျၢၣ်န့ၣ်ဒုး တၢ်အီၣ်အလ့ကွၢ်ချံအကတၢၢ်လီၤနၤ. ဖိၣ်ဃဲဖါပံတံဝၢ်ဃီၤညီရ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 ီ ယူထီၣ်ညီပှၤထၢၣ်တဖျၢၣ်န့ၣ် ဖူနၤန့ၣ်တဲဝဲ ဟ့ၣ် ဟ့ၣ်က့ၤလီၤသးတနီၤအံၤသုနၤ နကလဲၤမၤမတၤလီၤဟီ လ့ကွၢ်ချံဒီဒူၣ်ဒီထၢ အ့ တၢ်လၢန့ၣ်တဂၤတဲအီၤ အ့ဒီး ပကလဲၤခးအီၣ်ထိၣ်သုနၤမ့ၢ်ဧါ. ပှၤဘၣ်လၢချၢၣ်သၣ်မံလီၤဆၢကတီၢ် ပကလဲၤခိးခးအီၣ်ထိၣ်သုနၤ. အ့ဟ့နၤ ဟ့ၣ်က့ၤလီၤသးတိၢ် 100 အံၤသု ပကလဲၤခးအီၣ်ထိၣ်ဒ်သိးသိးသုနၤ. နမၤန့ၣ်ဘၣ်ဝဲလဲၣ်နၤ ဟ့ၣ်က့ၤလီၤသးတိၢ် 100 အံၤသုနၤ. ဖိၣ်ဃဲဖါပံတံတဲဝဲန့ၣ်ဒီး လၢန့ၣ်တဂၤ ဟ့ၣ် ဟ့ၣ်နၤလၢဝဲလဲၣ် ပအီၣ်နၢ်လံဒီး ပအီၣ်လ့ကွၢ်ချံလံဒီး နမၤသ့ဝဲလဲၣ်နၤ. ဟ့ၣ် ဖိၣ်ဃဲဖါပံတံပျၢ်လီၤဝဲဒၣ်နၢ်ကထံးန့ၣ် ဖီဖးဖီဖးဖီဖးတပျၢ်န့ၣ် ဖိၣ်ဃဲဖါပံတံတဲဝဲဘၣ်ပိာ်ဧါ လၢန့ၣ်တဂၤ ဆ့ၣ်နီၤဟီၣ်သွါ ဆ့ၣ်နီၤဟီၣ်ဟုဟုလံနၤ. အိၣ်နံၣ်တဆံလံ ဆ့ၣ်နီၤဟီၣ်ဟုဟုန့ၣ် ဖိၣ်ဃဲဖါပံတံကွၢ်တဲအီၤ ဘၣ်ပိာ်ဧါ တဲနၤ ဟ့ၣ်က့ၤယၤတိၢ် 100 လီၤ ဖဲမုၢ်ကီၢ်န့ၣ် တဟ့ၣ်က့ၤယၤဘၣ်န့ၣ်အဃိန့ၣ် နဟီၣ်လံဧါနၤ. အ့ဟ့ လၢန့ၣ်တဂၤ ဖိၣ်ဃဲဖါပံတံနာ်က့ၤတဘျီညါန့ၣ်ဒုး ထုးထီၣ်လ့ကွၢ်ချံတပြၢၢ်န့ၣ် လူလီၤကညါအိၣ်ညါတဝၤန့ၣ် အိၣ်ညါတိၢ် 300 400 ညါသ့တဘျီညါန့ၣ်ဒုး တၢ်က့ၤသွါ ဖဲန့ၣ်ဘျီန့ၣ်န့ၣ် တၢ်ဖိသၣ်တဂၤန့ၣ် က့ၤတၢၢ်ဝဲဒၣ်လၢအပၢ်လံနၤ. တဘျီညါန့ၣ်ဒုး က့ၤတၢၢ်ဝဲဒၣ်လၢအပၢ်ဘျီန့ၣ် တဲဝဲပၢ်ဧၢ ပှၤဖါပံတံတဂၤ ဖိၣ်ဃဲဖါပံတံတဂၤန့ၣ်ဒုး ယအီၣ်လ့ကွၢ်ချံလၢာ်လံဒီး ပှၤ အဝဲဟဲထိပသ့ၣ်ကယၤဒီး ဟံးက့ၤလ့ကွၢ်ချံတနီၤ ဟံးက့ၤဝဲလ့ကွၢ်ချံဘိကလၢာ်ဟီဒီး ပှၤပှၤရၤဒုးတပ့ၢ်ဘၣ်နၤဧၢ. ဝ့ၢ်တၢ်ဖိသၣ်တဂၤန့ၣ် အပၢ်ဒုးပှ့ၤရၣ်ယဲနၤ. အါ မုၢ်ချုးလီၢ်ခံတဘျီဒီး ယကမၤသံဝဲထံၣ်နၤ တၢ်ဖိသၣ်တဂၤအံၤ မတၤမးတသ့ၣ်ညါဘၣ် ယမ့ၢ်မၤသံဒုးန့ၣ် ဖဲလီၤန့ၣ် ပှၤသဝီဖိကျါနာ်က့ၤဒီး တၢ်ဖိ ပှၤဖိသၣ်တကျါန့ၣ် အမိၢ်အပၢ်ဒုး တဘျီညါန့ၣ်ဒုး ပှၤပှ့ၤထီၣ်ဝဲဒၣ်ဖိၣ်ဃဲဖါပံတံန့ၣ် ကိးဂၤလံ ကိးဂၤလံ. ဘျီန့ၣ် ဟူထီၣ်ဝဲဒၣ်လၢ ဖိၣ်ဃဲဖါပံတံအဖုနၢ်ပူၤနၤ. အ့ ဖိၣ်ဃဲဖါပံတံအဖုဒုးနံၤမိၢ်လံမိၢ်လံ. တၢ်ဟၢ ယလံၤခွါန့ၣ် ကဘၣ်မ့ၢ်ယၤအံၤနၤ တဲဝဲ. ယလံၤခွါန့ၣ်န့ၣ် ပှၤကဘၣ်ပ့ၢ်လံၤက့ၤယၤအံၤ ကဘၣ်ပ့ၢ်ဒ်သိးအဖုသုနၤမ့ၢ်ယၤ. အဖုနာ်က့ၤလၢညါကၢၢ်ဒုး တၢ်တၢ်ဒိၣ်ထီၣ်သီလၢညါကၢၢ်တစိၤဒုးဒီး အဖုနာ်က့ၤ မံၤတဖျၢၣ်ဒီးမ့ၢ်ယၤ. ပှၤကူၣ်သံဖုလၢက့ၤသ့ၣ်ဒုးန့ၢ်ဘၣ်မ့ၢ်ဖုအံၤန့ၣ် ပှၤဖဲန့ၣ်န့ၣ် ဖါပံတံက့ၤလၢအဖုန့ၣ် ဖါပံတံမ့ၢ်ထိပှၤညီတဘျီန့ၣ် အဖုဖီန့ၢ်ဝဲဒၣ်ဆီတဘ့ၣ်တဲဝဲ. တၢ်မ့ၢ်မၤဒၢၣ်ဝဲဒၣ်ပှၤဖိဒံပှၤဖိပှၤလံၤတဘျီန့ၣ်န့ၣ် ဖါပံတံအဖုဖးဒိၣ်တဂၤန့ၣ်န့ၣ် ဖီန့ၢ်အီၤဆီတဘ့ၣ်မးမးလီၤနၤ. ပှၤကိးမုၢ်နံၤကိးမုၢ်နံၤ ဖါပံတံဟးထိပှၤညီကိးမုၢ်နံၤယၤဝဲန့ၣ် ဒီးအဖုတဂၤနာ်က့ၤဒုး လုၢ်အီၣ်သးသမူလၢတၢ်ဘုၣ်ဆီယဲလီၤတဲဝဲ. ဘုၣ်ဆီဘုၣ်ထီၣ်ဘုၣ်ဆါအီၣ်ကျီၢ်ဘုၣ်ဆါအီၣ်ပနၢ်ယဲလီၤနၤ. ဆီဒုးဒီဃၢၤဒီပူၣ်န့ၣ် ဖိၣ်ဃဲဖါပံတံဟးထိပှၤညီကိးမုၢ်နံၤထံၣ်ဂီၤတပျၢ်ဖိလီၤနၤ ပျၢ်သနာ်တၢ်ဂ့ၢ်ကီဟဲထီၣ်လံတဘျီညါန့ၣ်ဒုးဒီး တုၤမ့ၢ်လၢတၢ်ဂ့ၢ်ကီဟဲကဲထီၣ်သးဘျီန့ၣ်န့ၣ် ပှၤကကူၣ်ဝဲဒၣ်လၢဖိၣ်ဃဲဖါပံတံန့ၣ်ဒီး ပှၤကလဲၤကဲလီၤဝဲဒၣ်လၢသ့ၣ်ခံလီၤနၤ. ပှၤကလဲၤတီပျုၤဝဲဒၣ်ပျိၢ်ကိးဂၤဒဲးကိးဂၤဒဲးလီၤ ပှၤမိၢ်ပှၤပၢ်ရၢၢ်န့ၣ်ဒုး. ဒီးဖဲန့ၣ်ဘျီန့ၣ်န့ၣ် ပှၤသဝီသးပှၢ်နာ်က့ၤဟဲလီၤလံနၤ. သဝီသးပှၢ်န့ၣ် ဟဲလီၤကိးဝဲဒၣ်ဒီးဖါပံတံအဖုတဂၤန့ၣ်လံတဲဝဲ. ဟဲလီၤကိးဘျီန့ၣ်န့ၣ်တဲဝဲ တၢ်တဲအီၤန့ၣ် တၢ်အိၣ်ဖှိၣ်လီၤလၢသဝီဖးဒိၣ်တဖျၢၣ်နၢ်ပူၤန့ၣ် ပှၤကညီဟဲညါဒီဒူၣ် ပှၤကညီဟဲအိၣ်ဖှိၣ်လၢအကယၤညါ တဲဝဲ, ကီၤလါသူအဖိဒီးဟဲက့ၤ, ကီၤလါသူအမိၢ်အပၢ်ဒီးဟဲက့ၤ, ပယီၤအမိၢ်အပၢ်ဒီးဟဲက့ၤ, ပယီၤအဖိအလံၤဒီးဟဲက့ၤ, ဖဲန့ၣ်ဒုးဖိၣ်ဃဲဖးပံတံန့ၣ်ဒုး ထိဘၣ်ဒီးပယီၤအဖိဧါ, ထိဘၣ်ဒီးကီၤလါသူအဖိဧါ, ထိဘၣ်ဒီးယိၤအဖိဧါ, ထိဘၣ်ဒီးတလၢၤအဖိဒီး ယါဟီၣ်ဘၣ်ဝဲပှၤဖိကိးကလုာ်ဒဲး, ပှၤဖိကိးဂၤဒဲးန့ၣ် ဖဲန့ၣ်ဘျီန့ၣ် ပှၤအိၣ်တူၢ်တန့ၢ် ပှၤတူၢ်တကဲလၢၤဘၣ်ဘျီန့ၣ်န့ၣ် လၢအကျါန့ၣ် လၢပယီၤအိၣ်တဂၤတဲဝဲ, တၢ်ဖိသၣ်န့ၣ် နဘၣ်မၤသံဝံၤလီၤတဲဝဲ, နမ့ၢ်တမၤသံဘၣ်ဒုးန့ၣ် ကလ့တယီၣ်န့ၣ်ဒုး နကဘၣ်မၤသံလီၤတဲဝဲ, နမ့ၢ်တမၤသံဘၣ်ဒုးန့ၣ် တပ့ၢ်ဘၣ် ပအိၣ်လၢသဝီဖဲဒုး တမုာ်တယုၢ်လၢၤဘၣ်နၤ ဝ့ၢ်သဝီသးပှၢ်န့ၣ် ကွၢ်လီၤဝဲဒၣ်ဖးပံတံအဖု ဖိၣ်ဃဲဖးပံတံအဖုဖးဒိၣ်တဂၤန့ၣ်မ့ၢ်န့ၣ်တဲဝဲ, ဝ့ၢ်သကိးဧၢ, နလံၤခွါတဂၤဒုး မၤယါဒုးယံာ်ယံာ်ဒုး ပှၤကမၤသံဟုၣ်ဝဲနလံၤဖိတဂၤအံၤ, သိၣ်အီၤမ့ၢ်န့ၢ်တစဲးဖိ, ဒီးပှၤဖိသၣ်ဧၢ, ဖုဖးဒိၣ်လၢအဝဲဖးပံတံအဖုတဂၤန့ၣ် ကွၢ်ဃီၤဝဲဒၣ်သဝီသးပှၢ်န့ၣ်မ့ၢ်န့ၣ်တဲဝဲ ပှၤဖိသၣ်ဧၢ, နမၤဘၣ် နသိၣ်အီၤနာ်က့ဒီးသံဒီးသံလဲၣ်. ပှၤဖိသၣ်ယၤ နသိၣ်အီၤနာ်က့ဒီး ယလံၤတဂၤ ယသိၣ်အီၤမးမးလီၤနၤ, ယတီပၠးပျိန့ၣ် နီၣ်က့ကၢ်ဘိလၢအဆံလံ, တဒံးလီၤ တဒံးလီၤလီၤနၤ. ပှၤဖိၣ်ဃဲဖးပံတံဒီးအဖုအိၣ်ဃူအီၤနၤဧၢ, နံၤမိၢ်လံၤ မိၢ်လံၤန့ၣ် လၢတၢ်ကပၤန့ၣ်န့ၣ် ပှၤမ့ၢ်ပယီၤဒီး ပယီၤဒီး တလၢၤကုၢ်ဘ့ၣ်တကျါန့ၣ်ဒုး ကွၢ်ဃီၤဝဲဒၣ်ဝဲ ဖးပံတံမဲာ်န့ၣ်ဒုး တၢ်ဖိသၣ်တဂၤဒုး ဘၣ်သးဒုး ဆိဒုးယိၤညီထံတဘဲနၤ, ပှၤဘၣ်ကွၢ်ဒုး ပှၤတူၢ်ဝဲတန့ၢ်လၢၤဘၣ်နၤ, ပယီၤဒီးတလၢၤရၢၢ်န့ၣ်ဒုး ပှၤဖဲန့ၣ်ဘျီန့ၣ်န့ၣ် တၢ်တဲလၢဖိၣ်ဃဲဖးပံတံန့ၣ် ပှၤအိၣ်ဖှိၣ်ကန့ၣ်ဘျီန့ၣ်န့ၣ် သဝီသးပှၢ်န့ၣ်တဲဝဲ ဖိသၣ်မိၢ်ပၢ်ကျါန့ၣ် လၢသုမ့ၢ်သးတမုာ်သူၣ်တမုာ်သးတမုာ်ဝဲဒၣ်လၢ အဝဲဖိၣ်ဃဲဖးပံတံဘၣ်န့ၣ်န့ၣ် မၢသုဖိသုလံၤကျါန့ၣ် ဃုထီၣ်န့ၢ်နီၣ်တီတဂၤတဘိန့ၣ် အိၣ်ပှဲၤကယၤလဲၣ်. သုဖိသုလံၤကျါန့ၣ်န့ၣ် မၢတီဝဲဒၣ်ဖိၣ်ဃဲဖးပံတံတဂၤန့ၣ် တဂၤတထံၣ်ပြးန့ၣ်န့ၣ် တီလၢပၢပၢန့ၣ် ဃုန့ၢ်နီၣ်တီလၢသုကဲးကဲးန့ၣ် လၢသုဘၣ်သူၣ်ဘၣ်သးန့ၣ် ဖဲဘျီန့ၣ်န့ၣ် ပှၤမ့ၢ်လၢ ပှၤကညီဖိတကျါန့ၣ်ဒုး တဃုနီၣ်တီနီတဂၤဘၣ်တဲဝဲ, ပှၤလီၤဆီဒၣ်တၢ်ပှၤကညီဖိအမိၢ်အပၢ်ရၢၢ်န့ၣ်ဒုး ဒီးဖိၣ်ဃဲကလီၤဒီး တၢ်ပှၤဖိသၣ်ဒီးနမၤဘၣ်နၤ, ဒီးအ့ၣ်ဂဲၤလိာ်ကွဲဒီးထိလိာ်သးအ့ၣ်လိာ်သးဒီးအိၣ်ဝဲန့ၣ် ဒၣ်တၢ်ဖိသၣ်ဒီးနတီၢ်သံအီၤဒီးသံလဲၣ်နၤ မၤတဘၣ်ဘၣ်နၤ နပှၤလီၤဆီဒၣ်တၢ်လၢပှၤကညီမိၢ် ပှၤကညီဖိအမိၢ်အပၢ်ကျါန့ၣ်န့ၣ် တဃုထီၣ်နီၣ်တီၢ် တဃုထီၣ်နီၣ်က့ တဃုထီၣ်နီၣ်ဖျ့နီတဂၤဘၣ်, လီၤဆီဒၣ်တၢ်လၢပယီၤ တလၢၤ ဒီးယိၤကုၢ်ဘ့ၣ် ယိၤကွးကလီးတရၢၢ်န့ၣ်န့ၣ် ဒီးကီၤလၤဘ့ကလါလၢ အညၣ်သူဆွံး အအီၣ်တဘျုးဆူၣ်ဆူၣ်အကိာ်ပူၤဂီၤဂီၤတရၢၢ်န့ၣ်န့ၣ် ပှၤတၢ်တဖှဲးန့ၣ်ဒုးအထးခိၣ် ဟိးပဲာ်ပဲာ် အီၣ်တဘျုးထးဟိၣ်ခိၣ်ဟိးညွဲးညွဲးတရၢၢ်န့ၣ်န့ၣ်အီၤ, ပှၤ ဘှံးဘှးကၠါဖံးတဝဲ အိၣ်ဝဲဒၣ်ဖဲန့ၣ် အိၣ်ဒီး 10, 20, 30 နာ်က့န့ၣ် ပှၤနၤဒုးနကွၢ်ဘူၣ်ဝဲလဲၣ် တၢ်ကလုၢ်သီၣ်ထီၣ်လၢတၢ်ကပီၤကပၤဒုးန့ၣ် တလီၤဆီမ့ၢ်လၢသးဘုလါ အိၣ်ဒီးကိၣ်လိာ်ကတၢၢ်ထီၣ်ဘၣ်န့ၣ် သီၣ်ညီၤဝံၤဝါ ဝံၤဝါ ပံဝပၤအီၤ ပံဝပၤအီၤ ပ့ၤပိာ်ပၤပၤ ပ့ၤပ့ၤပိာ်ပိာ်ကလါ မ့မ့ၢ်လၢကလါကီၤလါသူကလါတဒူၣ်န့ၣ်ဒုး တၢ်လဲၤဟံးထီၣ်ညီနီၣ်ဖျ့န့ၣ်လၢဂ့ၢ်န့ၣ် တနီၤနီၤန့ၣ် ဟံးထီၣ်ဂ့ၢ် တနီၤဟံးထီၣ်နီၣ်က့န့ၣ် ပှၤနီၣ်ဖျ့နီၣ်တီရၢၢ်န့ၣ် ဒီဒူၣ်ဒီထၢန့ၣ်န့ၣ် တၢ်ဟ့ၣ်လီၤအဖိကိးဂၤဒဲးန့ၣ် ဖဲန့ၣ်ဒုးတမ့ၢ်ကီးလၢဖိၣ်ဃဲဖးပံတံတဂၤန့ၣ် ထိဟီၣ်အဖိကိးဂၤဒဲးယံၤဘၣ်. မ့မ့ၢ်လၢကယဲၢ်မ့ၢ်ကီၤလၤလီၤဆီဒၣ်တၢ်ညီလၢကီၤလၤဒီးပယီၤဒီးတလၢၤအဖိတရၢၢ်န့ၣ်န့ၣ်အီၤ, စးထီၣ်ညီလၢအဖိလၢအဒိၣ်ကတၢၢ်တဂၤဒီးတုၤလၢအဆံးကတၢၢ်တဂၤန့ၣ် တၢ်ဟ့ၣ်လီၤနီၣ်ဖျ့ကိးဂၤဒဲး, တၢ်လၢမၢညီလဲၤဖျ့ဝဲဒၣ်ဖိၣ်ဃဲဖးပံတံတဂၤန့ၣ်န့ၣ်အီၤ. မ့ၢ်လီၤဖိၣ်ဃဲဖးပံတံဒီးတူၢ်ဃဲၤလီၤနၤ, ဖိၣ်ဃဲဖးပံတံကွၢ်ဃီၤလံနၤ, မ့မ့ၢ်လၢအဖိမံၤလၢစီၤ ဒီးအဖိမံၤလၢနီၢ်တရၢၢ်န့ၣ်ဒုး ပှၤနၤ, တၢ်တရၢၢ်န့ၣ်ဒုး တဟဲမၤဘူးဝဲဒၣ်ဖိၣ်ဃဲဖးပံတံနီတဂၤဘၣ်. မုၢ်ဂၤမံၤလၢမုၢ်ဂၤပှၤကညီ ဒီးဖါတံၢ်ပှၤကညီတရၢၢ်န့ၣ်ဒုး အဖိအလံၤတရၢၢ်န့ၣ်ဒုး တဟဲတီဝဲဒၣ်ဖိၣ်ဃဲဖးပံတံနီတဂၤဘၣ်. မံၤမ့ၢ်ထီၣ်လၢကလါဘှဲၣ်မဲာ်ဒီး တလၢၤဘှဲၣ်မဲာ်ဒီး ပယီၤကုၢ်ဘ့ၣ်တရၢၢ်န့ၣ်ဒုးန့ၣ် အဖိအလံၤတရၢၢ်န့ၣ်ဒုးန့ၣ် တၢ်ဟဲလီၤဒီးနီၣ်တီဂၤဘိဂၤဘိန့ၣ် အဖိအလံၤတရၢၢ်န့ၣ် ဟဲတီညါဝဲဒၣ်ဖးပံတံတဂၤန့ၣ်န့ၣ် တီညါဝဲတဂၤတထံၣ် တဂၤတထံၣ် တဂၤတထံၣ် ဝးဂီၤကျီၤအိၣ်ညါဂၤ 100 န့ၣ် တဲဝဲခဲလၢာ်ခဲဆ့န့ၣ်, ပှၤဖဲန့ၣ်ဒုး ဖိၣ်ဃဲဖးပံတံတဂၤန့ၣ် တၢ်ပှၤအိၣ်နံၣ် 10 ဘျဲၣ်ဒ်ကီးလီၤ နံၣ် 10, 11 နံၣ်ဒ်ကီးလီၤဒီးမ့ၢ်ဧါ, ပှၤတီနၤထံၣ်ပှဲၤန့ၣ်ဒုး ထံၣ် 100 ဒုး ဆိကမိၣ်ဒုး မၤတပ့ၢ်ဘၣ်နၤ, ဖိၣ်ဃဲဖးပံတံအန့ၣ် လီၤဃံၣ်ဆ့ၣ်နီၤထံးခံထၢနၤတဘျီညါန့ၣ်ဒုး, ဒီးလၢလီၤဃံၣ်ဆ့ၣ်နီၤထံးခံထၢန့ၣ် တၢ်တဲဝဲလၢအကျါန့ၣ်န့ၣ် ပယီၤသးပှၢ်အိၣ်ရၤနၤ ပှၤတၢ်ဂၤန့ၣ်ဒုး ကိးအဲၣ်ဒိးမၤသံဝဲဒၣ်ဖးပံတံတဂၤန့ၣ်လီၤနၤ, ဖိၣ်ဃဲဖးပံတံတဂၤနၤ, တၢ်ဟဲဃီၤကယီကယီထူတံၢ်ဃီၤညီဝဲဒၣ်ဖိၣ်ဃဲဖးပံတံတဂၤနၤ ခိၣ်သၣ်ဃံတီတီအကိးဆၢ အကီၢ်ဆၢထံးန့ၣ် တဝဲထံးကနၤန့ၣ် ဖိၣ်ဃဲဖးပံတံန့ၣ် ဆ့ၣ်နီၤပြၢကနၤဘျီန့ၣ်န့ၣ် ဖိၣ်ဃဲဖးပံတံမံနီၤဖဲန့ၣ်န့ၣ် မ့မ့ၢ်လၢဖိၣ်ဃဲဖးပံတံအဖုဒုန့ၣ် ကွၢ်ဟုၣ်ဃာ်ဃဲလီၤနၤ အီ တလၢၤတဒူၣ်န့ၣ်ကန့ၣ် ပယီၤတဒူၣ်န့ၣ်ကန့ၣ် ဒီးကလါကုၢ်ဘ့ၣ်တရၢၢ်န့ၣ်ကန့ၣ် ဒီးယိၤကုၢ်ဘ့ၣ်တရၢၢ်န့ၣ်ဒုကန့ၣ် အိၣ်ခ့နၤ တဘၣ်နီတမံၤဘၣ်. ယလံၤဖိတဒိၣ်ထီၣ်ဒံးဘၣ်, ယကမူယလံၤဖိလၢဂ့ၤဂ့ၤဖိလဲၣ် တလိၣ်ဘၣ်နၤ. ဖဲန့ၣ်ပှၤသဝီဖိကျါန့ၣ်ဒု ကွၢ်ကဒါလၢပယီၤတလၢၤ ကီၤလၤမၤဒၢၣ်ဝဲဒၣ် ထိနၢၤယီၢ်တံၢ်နၢၤတီၢ်နၢၤဝဲဒၣ် ဖိၣ်ဃဲဖးပံတံကျါနီၤ ပှၤကညီတရၢၢ်နာ်က့ဒု သူၣ်ကညီၤသးကညီၤဘၣ်ဝဲဒၣ်ဖိၣ်ဃဲဖးပံတံရၤန့ၣ်က့တဝဲ. ဘၣ်မနုၤဃိလဲၣ်န့ၣ် အဝဲအမိၢ်ပၢ်တအိၣ်ဘၣ် ဒီးကဒိၣ်ထီၣ်လၢမိၢ်ပၢ်တၢ်အဲၣ်တၢ်ကွံတၢ်ကဟုကယာ်ဖီလာ်နာ်က့တအိၣ်ဘၣ်အဃိန့ၣ်ဒီး ပှၤကညီဖိကျါန့ၣ်န့ၣ် တၢ်လၢပှၤကညီန့ၣ် ပာ်သူၣ်ခီၣ်သးသ့တဝဲ, ပာ်သူၣ်ပာ်သးဒီသူၣ်ဒီသးသ့ဒီးသူၣ်ကညီၤသးကညီၤတၢ်န့ၣ်သ့တဝဲ. ဒီးဘျီန့ၣ်န့ၣ် ပှၤသူၣ်ကညီၤသးကညီၤပှၤလဲၤဟ့ၣ်လီၤဝဲဒၣ် အဝဲဒၣ် ဖိၣ်ဃဲဖးပံတံအဖုလၢကသံၣ် ဒ်သိးကသံၣ်ဖူကသံၣ်ကံၢ်န့ၣ်တဝဲ, တၢ်လဲၤဟ့ၣ်လီၤကသံၣ်ဖူဒီးပှၤမၢဖူလီၤကဒါ ဖိၣ်ဃဲဖးပံတံအခီၣ်ဒ့ အခီၣ်ကၢလၢခံခီန့ၣ်ဒု တဲဝဲဒၣ် ထီၣ်လၢထီၣ်လါနကွၢ်န့ၣ် ဘၣ်ကိကိန့ၣ် အတဲသွံၣ်ယွၤလီၤရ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 ီၤန့ၣ် ဖိၣ်ဃဲဖးပံတံန့ၣ် တဟီၣ်နီတစဲးဘၣ်နၤ, တၢ်ဟဲက့ၤလီၤန့ၣ် တုၤလၢအဖုဘျီန့ၣ် အဖုန့ၣ်န့ၣ် လဲၤဖီထီၣ်ဒုးအီၣ်ဝဲဒၣ်ဆီဖါကီၢ်သီတဘ့ၣ်တဝဲ, ဆီဖါကီၢ်လၢအဖုအဲၣ်ဝဲဒိၣ်ကတၢၢ်လၢ ဆီတဲာ်စဲးတဘ့ၣ်လၢအညၣ်တံၤတံၤတဘ့ၣ်န့ၣ်န့ၣ်, ဖဲလီၤန့ၣ် အဝဲ ဖုဖးဒိၣ် ဖိၣ်ဃဲဖးပံတံအဖုဖးဒိၣ်န့ၣ် တၢ်ဖီဒုးအီၣ်ဆီညၣ်န့ၣ်, တဲဝဲတၢ်လံၤခွါဧၢ, တဘၣ်ကိၢ်ဘၣ်ဂီၤနီတမံၤတဂ့ၤ နာ်က့န့ၣ် တၢ်လံၤခွါဖုဖုကတဲနၤ, ဖုဖုကတဲနၤဒ်အံၤ တၢ်လံၤခွါဧၢ, မ့မ့ၢ်လၢ ပှၤကညီဖိ ပှၤကညီတရၢၢ်န့ၣ်အဖိအလံၤဘျုး အကိးဝဲဒၣ်မံၤလၢစီၤဒီးနီၢ်တရၢၢ်န့ၣ်အဖိအလံၤန့ၣ် မုၢ်ဂၤပှၤကညီ ဖါတံၢ်ပှၤကညီ အဖိအလံၤတရၢၢ်န့ၣ်န့ၣ် လီၢ်ခံန့ၣ် တဘၣ်ထိနၢၤတဘၣ်မၤနၢၤနီတဂၤလၢၤတဂ့ၤအီၤ. မၢအကဲထီၣ်လၢနသကိးဖိတဝဲ, ဒုးကဲထီၣ်လၢနသကိးဖိန့ၣ် လဲၤတဲဒၣ်ဒီးမုၢ်မုၢ်ပှၤကညီဖိတရၢၢ်န့ၣ်န့ၣ် အိၣ်ဃူအိၣ်ဖိးသုဒၣ်ဝဲန့ၣ်, သုအိၣ်တဲဃူတဲဖိးဒီးနပှၤကညီဖိလၢနသကိးဖိလၢနထိနၢၤလၢပှၤကညီဖိကျါန့ၣ်န့ၣ်, လဲၤတဲအီၤ, လီၢ်ခံန့ၣ်ကဲယပျဲၢ်, လီၢ်ခံန့ၣ် ပမ့ၢ်လဲၤထိဒီးယိၤမ့ၢ်ဂ့ၤ, ယိၤအဖိမ့ၢ်ဂ့ၤ, ပမ့ၢ်လဲၤယါဒီးကီၤလၤဖိမ့ၢ်ဂ့ၤ, ပမ့ၢ်လဲၤယါဒီးပယီၤအဖိမ့ၢ်ဂ့ၤန့ၣ်န့ၣ် မၢတၢ်အိၣ်ဃူနၤန့ၣ်, ပှၤကညီဖိကျါန့ၣ်န့ၣ် ပှၤမ့မ့ၢ်လၢဖိၣ်ဃဲဖးပံတံအဖုရၤန့ၣ်ဒုး တမ့ၢ်လံၤတကံ ပှၤလံၤတကံတမံၤယဲနၤ မၠိးထီၣ်လံၤခွါလီၤနၤ. ပှၤဖဲန့ၣ်န့ၣ် တၢ်ဖီဒုးအီၣ်ဝဲဒၣ်ဆီညၣ်ဘျီန့ၣ် ပှၤ ဖိၣ်ဃဲဖးပံတံဒုးအီၣ်မ့ၤဒီး ပှၤဖီလီၤဒီးခီၣ်ဒ့န့ၣ် ဆ့ၣ်နီၤချံးလီၤခီၣ်တဘူၣ်လၢၤဘၣ်, ဆ့ၣ်နီၤညိၣ်လီၤခီၣ်ဒ့ဘျၢတူကနၤလီၤအီၣ်မ့ၤလီၤနၤ. အဖုကွၢ်န့ၢ်ဝဲဒၣ်ဆီကံၣ်ဒုၣ်ခံခီလၢဖးဒိၣ်ခံခီန့ၣ်ဒီး အါယၤသံခံခီန့ၣ်န့ၣ် တၢ်ဒုးအီၣ်ဝဲလီၤ. တဲဝဲဒၣ်ဖဲန့ၣ်ဘျီန့ၣ် အဖုန့ၣ် ဖိၣ်ဃဲဖးပံတံအဖုန့ၣ် လၢအသးပူၤဒုးတလိၣ်ဘၣ်. ကီၤလၤသးပှၢ်အီၣ်ဖဲန့ၣ်တဂၤခံဂၤဒုးတခဲဘၣ်. တလၢၤသးပှၢ်အီၣ်ဖဲန့ၣ်တဂၤခံဂၤနာ်က့တခဲဘၣ်နၤ. ကီၤလၤဒီးယိၤသးပှၢ်ဖဲန့ၣ် ယိၤဒိၣ်သးပှၢ်ဖဲန့ၣ်ခံဂၤသၢဂၤနာ်က့ဒုးတပျံၤနီတဂၤဘၣ်. မ့ၢ်ပှၤသးပှၢ်တရၢၢ်န့ၣ်ဒုး ယတပျံၤနီတဂၤဘၣ်. တလိၣ်ဘၣ်နၤ. ဖိၣ်ဃဲဖးပံတံန့ၣ် တစးထီၣ်ဖဲန့ၣ် အဖုဟ့ၣ်ကူၣ်အီၤတၢ်ညါန့ၣ် ဝံၤလီၢ်ခံဘျီန့ၣ်န့ၣ်နၤ ပှၤအဝဲဒၣ်န့ၣ်ဒုး ကွၢ်လီၤလၢဝၢ်လီၤလၢပှၤကညီဖိကျါန့ၣ်န့ၣ် ပှၤတဲဒၣ်ဒီးပှၤကညီဖိကျါဒုးဒုး မုာ်သယုၢ်နၤဧၢ တဲဝဲ. စံးဘျုးစံးဖှိၣ်ပှၤဖိဒံဖိသၣ်ကျါန့ၣ် ပှၤတၢ်လဲၤထီၣ်လၢစးထီၣ်ညီမုၢ်တနံၤဖဲပှၤတီၢ်ဝဲဒၣ်ဖိၣ်ဃဲဖးပံတံန့ၣ် ဝံၤလီၢ်ခံန့ၣ် တၢ်လဲၤလၢပှၤကညီဖိကျါန့ၣ်ဟံၣ်န့ၣ် တၢ်လဲၤလၢပှၤဟံၣ် တၢ်လဲၤရ့ဒီးပှၤဖိပှၤလံၤကျါန့ၣ် မုာ်မး တဲဝဲ. တၢ်ကိးဝဲလၢဒ့မုၣ်ဒ့ခွါ တၢ်အဲၣ်ဝဲကွံဝဲဒိၣ်မး ပှၤမ့ၢ်ဘၣ်ဒ်သိးလၢညါန့ၢ်ဘၣ် ဒ့မုၣ်ဒ့ခွါသီၣ်ဘၣ်တၢ်ကိးလီၤပှၤမံၤချၢချၢဒီး တၢ်ဟးထိဃီၣ်လီၤပှၤဖိပှၤလံၤန့ၣ် ပှီၤပှီၤလီၤ. တၢ်တဘျီညါန့ၣ်ဒုးန့ၣ် တဟးကိးပှၤမံၤလၢၤဘၣ်နၤ, တၢ်မလိၤလၢအကၠီန့ၣ် ကိးဝဲလၢကၠီ, တၢ်မလိၤလၢပုၢ်န့ၣ် ကိးဝဲလၢပုၢ်လီၤ. မ့ၢ်ထံၣ်ပှၤကညီသူၣ်က့သးပှၢ်န့ၣ် တၢ်ကိးဝဲလၢမုၢ်ဂၤဖးတံၢ်ဧါ, မ့ၢ်လိၤလၢဖံဒီးကိးဝဲလၢဖံ, မ့ၢ်လိၤလၢဖုဒီးကိးဝဲလၢဖုန့ၣ်န့ၣ် ဖဲန့ၣ်ဘျီန့ၣ်န့ၣ် တၢ်တဲလၢဖိၣ်ဃဲဖးပံတံရၤန့ၣ်န့ၣ် တနံၤန့ၣ် တၢ်လဲၤဒိၣ်စၢၤဝဲဒၣ်အသကိးသ့ၣ်မုၣ်နၤဧၢ, တၢ်လဲၤဒိၣ်စၢၤဝဲဒၣ်သကိးသ့ၣ်မုၣ်လီၤဒီး တၢ်တိကီၢ်ဝဲဒၣ်လၢကီၤလၤဖိဖဲန့ၣ်ခံဂၤသၢဂၤလၢတၢ်တီၢ်န့ၣ်, တၢ်ဒီပုၢ်ဝဲၢ်ပီလိာ်သးခံဖဲန့ၣ်သၢဂၤလွံၢ်ဂၤန့ၣ်န့ၣ်, တၢ်တိကီၢ်လၢကျဲလီၤဒီး ဖိၣ်ဃဲဖးပံတံဒီးတတတး ကီၤလၤဖိလၢအတီၢ်တကျါန့ၣ် တၢ်တိၢ်နီၣ်ဃာ်ဝဲဒၣ်လၢအသးပူၤပံလံကံလီၤဒီး လံတကံလီၤ တသးပနီၣ်ဝဲတန့ၢ်ဘၣ်. တုၤမ့ၢ်ထံၣ်ထီၣ်ဝဲဘျီန့ၣ် ပှၤနၤ, ဖဲန့ၣ်နာ်က့ဒုး ဖိၣ်ဃဲဖးပံတံန့ၣ်ဒုး လၢအစုလိၤဒီးဃဲမၤကူတဘ့ၣ်ယဲနၤ, ဒီးလၢကီၢ်လၤဖိတကျါန့ၣ် ကစုလိၤနာ်က့ဒုး ဃဲမၤကူအိၣ်ဂၤဘ့ၣ်ဂၤဘ့ၣ်လီၤ. တၢ်ပှၤလဲၤကျီသ့ၣ်မုၢ်ဒ်သိးသိးလီၤဒီး ပနၢ်ဖိၣ်ဃဲဖးပံတံဖုဃီလံနၤ လူၤကျီပာ်သ့ဒၣ်ကီၢ်လၤဖိတကျါန့ၣ်န့ၣ် ကီၢ်လၤဖိတကျါန့ၣ် စံၣ်လၢကၠီနၤ. ဖဲန့ၣ်ဘျီဒုး တမ့ၢ်လၢထိလၢစုလၢခီၣ်လၢၤဘၣ်, စးထီၣ်လၢဃဲလၢဒီထီၣ်လံနၤ. ဖိၣ်ဃဲဖးပံတံကျီချုးတဂၤ တၢ်တဲဝဲဒၣ်ကျီချုးဝဲဒၣ် ကီၢ်လၤဖိန့ၣ် တချုးတဂၤန့ၣ် ကျီဝဲဒၣ်စုဒ့န့ၣ် တၢ်တဲတကိးဖးလဲၢ်န့ၣ်. ဖဲန့ၣ်ဘျီဒုး ဖိၣ်ဃဲဖးပံတံလဲၤကျီဝဲဒၣ်သ့ၣ်မုၢ်ဒီးအသကိးန့ၣ် လဲၤလီၤ. မ့ၢ်ကီၢ်လၤဖိတကျါန့ၣ်ဒုး က့ၤစံၣ်လၢကီၢ်လၤတၢ်လီၢ်လံ တဲဝဲလၢကီၢ်လၤအဝဲ အဒၢးအလီၢ်လၢအမိၢ်အပၢ်အိၣ်န့ၣ် လၢအပုၢ်ဝဲၢ်အိၣ်ကျါန့ၣ်ဘျီန့ၣ် ပှၤနၤ ကီၢ်လၤတဖုန့ၣ်ဒုး စးထီၣ်ညီထံၣ်ထီၣ်ဝဲဒၣ်လၢအဖိန့ၣ် တၢ်က့ၤတဲလၢဖးပံတံကျီလၢဃဲတဘျီန့ၣ်န့ၣ် ပှၤကီၢ်လၤတရၢၢ်န့ၣ်ဒုး ဒီသဝီ အအိၣ်အဒၢး ဖဲန့ၣ်အိၣ်လၢအဒၢးဖျၢၣ် 20 30 ယါလီၤနၤ. ဃူတံၢ်တဝဲကီၢ်လၤတရၢၢ်န့ၣ်ဒုး ဟဲဖုလီၤလံနၤ လၢသဝီဒီးစးထီၣ်လၢ အိၣ်ဖျဲၣ်လီၤအခိၣ်သၣ်ဃ့န့ၢ်သီမီၢ်ကျိဒီးတုၤလၢပှၤအသးပှၢ်ကတၢၢ်တဂၤလၢ အခိၣ်သၣ်ဃ့ဆိပျိၢ်တကူနၢလီၤကံၢ်ကါဆိတဂၤန့ၣ်န့ၣ် ဟဲလၢကၠီဝဲန့ၣ်န့ၣ် ဟဲကိးလီၤဝဲဒၣ်လၢ ဖိၣ်ဃဲဖးပံတံန့ၣ် တဲဝဲ ဟဲကိးလီၤန့ၣ် ဖိၣ်ဃဲဖးပံတံလဲၤလီၤလီၤနၤ. ဖဲန့ၣ်လၢဖိၣ်ဃဲဖးပံတံလီၢ်ခံန့ၣ် အဖုဖးဒိၣ်ပီအခံတဲဝဲ ဒီးပှၤသဝီဖိကျါနာ်က့ဒုး ဖုလီၤလံ, သဝီသးပှၢ်နာ်က့ဖုလီၤလံ တဘျီညါန့ၣ်ဒုး ပှၤဖုလီၤပြိပာ် တဂၤလၢဖှဲး တဂၤလၢဖှဲးလဲၤလီၤလံ တဘျီညါန့ၣ်ဒုးဒီး ဒီးစးထီၣ်ဖဲန့ၣ်ဘျီန့ၣ် တၢ်တဲဝဲလၢဖိၣ်ဃဲဖးပံတံန့ၣ် လဲၤကွၢ်ဝဲဒၣ်ကီၢ်လၤတဂၤန့ၣ် အမဲာ်န့ၣ်တဲဝဲ နဖိန့ၣ်တီယၤနီၣ်ဘၣ်ဒံးဧါ, နဖိတီယၤပသ့ယၤန့ၣ်န့ၣ် နဖိန့ၣ်ယထိလီၤတဂၤလီၤ, နပျဲတီယၤ နဖိန့ၣ်ကိးဂၤဒဲး, သုဆိကမိၣ်ယၤလၢမတၤလီၤ, ယကဲလၢဖိၣ်ဃဲဆၢခိၣ်လံ သုဘၣ်မၤနၢၤယၤတဘၢဘၢန့ၣ်, သုဆိကမိၣ်ယၤယလဲၣ်, နဆိကမိၣ်ဝဲအံၤမး, ယဒီပုၢ်ဝဲၢ်မိၢ်အဂၤ 10, ပှၤမ့ၢ်ထိဘၣ်ယၤတဂၤ, ယဒီပုၢ်ဝဲၢ်အဂၤ 10 မ့ၢ်မၤဖှိၣ်ဝဲဒၣ်နဖိခွါကိးဂၤဒဲး နကတူၢ်ဘၣ်ယၤလဲၣ်. ဖဲန့ၣ်န့ၣ် ပှၤကီၢ်လၤတဂၤန့ၣ်ဒုးတူၢ်တန့ၢ်ခီၣ်တကဲလၢၤဘၣ်နၤ, ကီၢ်လၤတဂၤန့ၣ် အပှ့ၤဂံၢ်ဝဲဒၣ် ဟဲဃီၤလၢဖးပံတံအိၣ်န့ၣ် ဒဲညီဝဲဒၣ်ဖိၣ်ဃဲဖးပံတံန့ၣ် မဲာ်သၣ်ပပဒၢတထံၣ်န့ၣ် ဖးကနၤဝဲန့ၣ်န့ၣ်ဘျီဒီး ပှၤလၢဖိၣ်ဃဲဖးပံတံအလီၢ်ခံန့ၣ် အဖုဖးဒိၣ်ကွၢ်ထီၣ်ဝဲဒၣ် ကီၢ်လၤတဂၤန့ၣ်မဲာ်န့ၣ်တဲဝဲ ကလါဧၢ, နၤဒုး နပိာ်တလၢလံဧါသုနၤ, ပှၤဖိသၣ်န့ၣ် လၢပှၤဖိသၣ်လီၤ, နၤန့ၣ် နဘၣ်မၤလၢယၤဟီတဲဝဲ. ဖဲန့ၣ်ကီၢ်လၤဒီးဖုသးပှၢ်န့ၣ် ကယါလီၤသးအံၤလီၤနၤ, ဖုဖးဒိၣ်ကယါဝဲဒၣ်ဒီးကီၢ်လၤလီၤနၤ. မ့မ့ၢ်လၢဖးပံတံအဖုဖးဒိၣ်တဂၤန့ၣ်ဒုး သးပှၢ်ယဲလံနၤ, ခိၣ်ဆူၣ်ဝါခါဆူၣ်ဝါတကဲလၢၤဘၣ်လံန့ၣ်ဂၤနာ်က့, ဘျီဒီးကီၢ်လၤတဂၤန့ၣ်ဟီဒီး ညါဘီၣ်ဟဲဒိၣ်ထီၣ်သီကအိၣ်ဝဲဒၣ်ဖဲပှၤနံၣ် 30 ဘျဲၣ် နံၣ် 40 ယါန့ၣ်န့ၣ် ဂံၢ်အိၣ်ဒီးဂံၢ်အိၣ်ဒီးဘါဒံးလီၤန့ၣ် မ့ၢ်န့ၣ်ဂၤဒုး ကွၢ်ဃီၤဝဲဒၣ်ဖိၣ်ဃဲဖးပံတံအဖုတဂၤန့ၣ်ဒုး ဖုသးပှၢ်တဂၤဒုးန့ၣ်ဟ့ၣ် ဘျဲၣ်စုဘျဲၣ်ခီၣ်လဲၣ် သးပှၢ်တဘၢဘၢန့ၣ် အဲၣ်ဒိးဘူၣ်တယၤဒုး မ့ၢ်ဝဲလဲၣ်နၤ ဘူၣ်တယၤဒုးယါဝဲသ့နၤ. ဖဲလီၤန့ၣ် ကီၢ်လၤတဂၤန့ၣ်န့ၣ် ဘဲလီၤဆ့ကၤလံနၤ. မ့မ့ၢ်လၢ ဖိၣ်ဃဲဖးပံတံအဖုဖးဒိၣ်န့ၣ်ဒုး ကရံးထီၣ်ဝဲဒၣ်ထဲကူတဘ့ၣ်န့ၣ်လၢအလီၢ်ခံန့ၣ် ဝံၤတကံထီၣ်အထဲကူတဘ့ၣ်န့ၣ် ဃဲကနၤ တဘ့ၣ်လီၤဆ့ကၤဘၣ်. ဘူၣ်ဝဲသ့နၤ ဖိဒိၣ်ခွါတဲဝဲ, ဘူၣ်ဝဲသ့ကလါကုၢ်ဘ့ၣ် ကလါဖ့မဲဧၢ ဟဲဃီၤဟီနၤ, ပျံၤနၤနီတစဲးဘၣ် နမ့ၢ်ဟဲဃီၤဒုးန့ၣ်တခဲဘၣ်. ဝ့ၢ်ကီၢ်လၤတဂၤန့ၣ် ထံၣ်ဃီတရၤကွၢ်ဝဲဒၣ်တၢ်သးပှၢ်ဒီး ယမၤထိထံၣ်ဒုး ကသံဝဲဒၣ်အံၤဒုး, ဒီးဆိကမိၣ်ဆံးဒၣ်ဖုသးပှၢ်န့ၣ်ဒီး ဖုသးပှၢ်န့ၣ်ကိးလီၤလံနၤ ဟဲဃီၤတဲဝဲ တၢ်လံၤခွါဖိဒိၣ်ခွါဟဲ, နအဲၣ်ဒိးစါဝါဒီးနဖါတံၢ်နဖုဂၤတဘျီဒီး နဟဲဃီၤစါဝါသ့နၤ. ကီၢ်လၤတဂၤန့ၣ် ဟဲဃီၤလံနၤ လၢတၢ်ဖိသၣ်တဂၤပၢ်န့ၣ် ဟဲဃီၤယါဝဲဒၣ်ဒီးဖိၣ်ဃဲဖးပံတံအဖုလံနၤ. ထိပာ်သ့ဖိၣ်ဃဲဖးပံတံအဖုန့ၣ် ပပဒၢဖိၣ်ဃဲဖးပံတံအဖုန့ၣ် ဒိးလီၤန့ၢ်ဝဲတီတီအမဲာ်သၣ်န့ၣ်, မဲာ်သၣ်ပပလီၤနၤ. ကီၢ်လၤတဂၤန့ၣ် ထိညါဖိၣ်ဃဲဖးပံတံအဖုဂၤန့ၣ် မဲာ်သၣ်ပပဒၢတထံၣ်န့ၣ်တဲဝဲ, ပှၤ ကီၢ်လၤတဂၤန့ၣ် အစုဒ့န့ၣ် အစုခိၣ်သၣ်ဃံန့ၣ် ကါပြး အစုန့ၣ်ကါပြးကနၤန့ၣ်, ဝ့ၢ်ကီၢ်လၤတဂၤန့ၣ် ကၠီထံလံနၤဧၢ တဲဝဲ, အ့ၣ်အ့ၣ် တၢ်သးပှၢ်တဂၤမဲာ်သၣ်မၤတၢ်လံ တဲဝဲ. ဖဲန့ၣ်ဒီးပှၤ စုဒ့ကါတခီလံ, ဆ့ၣ်နီၤပှၤစုဒ့ကါဖုယါန့ၣ် တတဆါဝဲသ့နၤမ့ၢ်ဧါ. ပှၤတၢ်ကိးပသူထီၣ်ညါလၢ အ့ၣ် ဟရ့မတ့န့ၣ်မလ့, ပှၤဖဲန့ၣ်ဒုးကိးပသူထီၣ်လံနၤ ကီၢ်လၤကျီဒုးသီၣ်ကလၢ် မရ့မတ့တိမ့တိပ့သီၣ်ကလၢ်န့ၣ်, ဒီးလၢအကျါတဂၤန့ၣ် ဟဲဃီၤဒီးလံနၤ ကီၢ်လၤယဲလီၤနၤ, ဟဲဃီၤတဲဝဲတၢ်သးပှၢ်တဂၤဒီးဆ့မၢညါလဲၣ်နၤ, ကယါလၢယၤထံၣ်အတီၤတံၢ်မ့ၢ်ကီၢ်လၤလၢန့ၣ်ဂၤဒုး, ဖဲန့ၣ်ဘျီန့ၣ် ဖိၣ်ဃဲဖးပံတံကွၢ်ထီၣ်ဝဲဒၣ်လၢကီၢ်လၤတဂၤန့ၣ်မဲာ်န့ၣ်တဲဝဲ, နၤန့ၣ်နတပၣ်ဘၣ်, နဖိန့ၣ်တအိၣ်ဘၣ်, နဖိန့ၣ်လံၤတအိၣ်ဘၣ်, နတဘၣ်ဃးဒီးနၤဘၣ်, တဘၣ်မၤယဖုတဂ့ၤ. ဟ့ၣ်, တဲဘၣ်မၤနဖုတကယၤလဲၣ် တၢ်လၤတံၢ်လီၤဝဲဒၣ်ဖိၣ်ဃဲဖါပံတံမဲသၣ်လၢအစုဒ့ဒဲတံၢ်လီၤဒီးဝဲ ဖိၣ်ဃဲဖါပံတံမဲသၣ်တထံၣ်န့ၣ် ဖးကနၤတထံၣ်လီၤ. ဖိၣ်ဃဲဖါပံတံဆ့ၣ်နီၤထံးခံထၢ လၢဆ့ၣ်နီၤထံးခံထၢဒီး ဖိၣ်ဃဲဖါပံတံအဖုဖးဒိၣ်အဖုန့ၣ်န့ၣ် ဝါဃီၤကဂီၤဃီၤညါဝဲဒၣ်တၢ်တဲဝဲကီၤလၤရၤန့ၣ် အစုဒ့န့ၣ်န့ၣ် ကီၤလၤရၤန့ၣ်န့ၣ် တီၤဖဲလဲၣ်တီၤတီၤနာ်က့န့ၣ် ဖိၣ်ဃဲဖါပံတံအဖုရၤန့ၣ် ဖီၣ်ချုးဝဲဒၣ်စုမုၢ်တဘိဒီး ဝံၣ်ဝဲဒၣ်တၢ်စုမုၢ်တဘိန့ၣ် ကၢ်ပြးနၤ ဒီးတၢ်ထိဒီးဝဲဒၣ်ဒီး အဝဲ ဖိၣ်ဃဲဖါပံတံအဖုန့ၣ် လၤတံၢ်လီၤဝဲဒၣ်ဖိၣ်ဃဲဖါပံတံအဖုန့ၣ် ဖီဖီဖီန့ၣ် န့ၣ်ဘျီန့ၣ် ဖိၣ်ဃဲဖါပံတံအဖုဖုဖးဒိၣ်န့ၣ်န့ၣ် မၤထိၣ်မးထီၣ်ဒီးအမဲာ်သၣ် ထိၣ်မးထီၣ်ဒီးအသးတထံၣ်ဃီန့ၣ်န့ၣ် ဖိၣ်ဃဲဖါပံတံအဖုရၤန့ၣ် လၤထီၣ်ဝဲဒၣ်အဝဲကီၤလၤလၢအနီၢ်ဖးတီၤရၤန့ၣ် မဲာ်သၣ်တထံၣ်န့ၣ် ပၢပၢဒၢန့ၣ် ထၢကနၤန့ၣ် ပှၤ လၢန့ၣ်ရၤဒီးအခၣ်မဲဧါ တၢ်တဲဝဲဒၣ် ဘၣ်လၢတၢ်ပျ့ၤတဘိန့ၣ် တၢ်အ့ၣ်ဘၣ်ဒီးအပျ့ၤတဘိန့ၣ် အပျ့ၤအိၣ်တကုာ်န့ၣ် လီၤတဲာ်ဖီနၤလၢတၢ်မဲာ်ညါန့ၣ် ဘျီဒီးတၢ်မဲန့ၣ် လီၤဆှုဝဲန့ၣ် ဘၣ်တပြၢၤတဝဲ ဝ့ၢ်ကီၤလၤဒီဒူၣ်ဒီထၢန့ၣ်ဒုး ကလါကုၢ်ဘ့ၣ်တရၢန့ၣ်ဒုး ဒီဒူၣ်ဒီထၢန့ၣ်ဒုး ပှၤနကၠီထံဝဲဒၣ်ဖိၣ်ဃဲဖါပံတံအဖုဖးဒိၣ်ကိးဂၤဒဲးပြးတဘျီညါဒုးဒုး ပှၤကလါတဒူၣ်န့ၣ်ဒုး သူၣ်တမုာ် သးတမုာ်လၢၤဝဲဒၣ် အဝဲဖိၣ်ဃဲဖါပံတံအဖုနီတဂၤလၢၤဘၣ်နၤ ဒီးသူၣ်တမုာ်သးတမုာ်လၢပှၤကညီဖိဘၣ်နၤ. ဖဲန့ၣ်ဘျီန့ၣ် ပှၤဟဲကွၢ်တၢ်ဒီသဝီနၤ ဒီးဖဲန့ၣ်ကၠိန့ၣ် ပှၤကညီနာ်က့ဃူတဝဲ ပှၤကညီဖိနာ်က့အိၣ်ဃူလၢပှၤကညီဖိဖှဲးလီၤ တၢ်လီၢ်ဝဲန့ၣ်န့ၣ် ပှၤကညီတၢ်လီၢ်လီၤမး သဝီဝဲန့ၣ်န့ၣ် ပၢၤထံးတၢ်လီၢ်တတီၤန့ၣ်န့ၣ် ပှၤကညီလဲၤလဲၤ ပှၤကညီကျါန့ၣ် ပှၤကညီဒီဖှဲးလီၤ ကီၤလၤကျါန့ၣ် ကီၤလၤလီၤ ဒီးတလၢၤကျါန့ၣ် တလၢၤလီၤ ပယီၤကျါန့ၣ် ပယီၤအိၣ်တၢ်လီၢ်လီၤ ယိၤဒိၣ်ကျါဒီးယိၤဒိၣ်အိၣ်တၢ်လီၢ်လီၤနၤ. ဖဲန့ၣ် ပှၤကညီဒိၣ်စိဝဲဒီး တၢ်လီၢ်ဝဲန့ၣ်န့ၣ် ပှၤကညီအါကတၢၢ်ဒီးမ့ၢ်ဧါ ကီၤလၤဒူၣ်န့ၣ်ဒုး သူၣ်တမုာ်သးတမုာ်ဝဲဒၣ် ဖိၣ်ဃဲဖါပံတံအဖုနီတဂၤဘၣ်နၤ က့ၤလၢကၠီဖဲန့ၣ်ဘျီန့ၣ်န့ၣ် ပှၤဖဲန့ၣ်ဒုး ဖိၣ်ဃဲဖါပံတံန့ၣ်ဒုး ဒိၣ်ထီၣ်ကယီကယီလံတဘျီညါန့ၣ်ဒုးဒီး ပှၤအဖံဒီးအဖု အဖုနာ်က့နာ်က့ဒုး သးပှၢ်ထီၣ်ကယီကယီလံနၤ နာ်က့န့ၣ် တဲဝဲ ကီၤလၤသးပှၢ်အိၣ်ဖဲန့ၣ်ခံဂၤတဲဝဲ ကီၤလၤသးပှၢ်ခံဂၤန့ၣ်ဒုး ကသံၣ်ကသီအိၣ်လီၤနၤ တၢ်ကူၣ်ဝဲဒၣ်လၢကမၤကူၣ်သံကလိၣ်သံဝဲဒၣ် အဝဲဖိၣ်ဃဲဖါပံတံအဖု ဒီးဖဲန့ၣ်ဘျီန့ၣ် တၢ်အူတၢ်လိၣ်တၢ်န့ၣ် တၢ်ဟဲအူတၢ်လိၣ်တၢ်န့ၣ် တၢ်ဟဲမၤဝဲဒၣ်တမျိုးက့ တၢ်မၤဝဲဒၣ်ဒ်အံၤတဲဝဲ ကီၤလၤတဂၤန့ၣ်န့ၣ် အတၢ်မၤလီၤဝဲဒၣ်န့ၣ် ပှၤ ဆီတဘ့ၣ်တဲဝဲ တၢ်ဟဲတီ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  တၢ်ဟဲန့ၣ် ဆီတဘ့ၣ်န့ၣ်ဟဲန့ၣ် ဟဲတုၤလၢဖုဖးဒိၣ်ဟံၣ်ခီၣ်ထံး ဖါပံတံအဖုဖးဒိၣ်ဟံၣ်ခီၣ်ထံးဘျီန့ၣ်န့ၣ် ပှၤဆီတဘ့ၣ်န့ၣ် ဟဲတီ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  ဘျီန့ၣ် ဖုဖးဒိၣ်တဲဝဲဒၣ်လၢ ဖုဖးဒိၣ်န့ၣ် ဖိၣ်ဃဲဖါပံတံအဖုန့ၣ် ဘှဲၣ်လီၤန့ၢ်ဝဲဒၣ်အဆၣ်န့ၣ်န့ၣ် ဆီဖါတဘ့ၣ်န့ၣ် တအီၣ်အဆၣ်ဘၣ်တဲဝဲ ဆီဖါတဘ့ၣ်န့ၣ် တအီၣ်အဆၣ်ဘၣ်ဘျီန့ၣ် ဖိၣ်ဃဲဖါပံတံအဖုကွၢ်လီၤဆီတဘ့ၣ်ဒီး တမံၤအိၣ်လဲၣ်နၤ လီၤဂာ်လၢပှၤသံၣ်ပှၤထံဒိၣ်ဘၣ်ဟီလဲၣ် ဆီတဘ့ၣ် အိၣ်ဘီခဲရဲကနၤ ဟးကၠီဟးထဲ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  တၢ်ဟဲတဝီဝံၤ တၢ်က့ၤဒီးလီၤန့ၣ် ပှၤ ဖုဖးဒိၣ်ဒီးကွၢ်လီၤလံ ဆီတဘ့ၣ်ဒီး တမ့ၢ်ဆီဂ့ၤဆီဝါဘၣ်. ဖုဖးဒိၣ်က့ၤထီၣ်လၢဟံၣ်ပူၤတဘျီ ဖုဖးဒိၣ်က့ၤဟံးအါထီၣ်ဝဲဒၣ် ဘုဘ့ၣ်ဘၣ်တကၠီ ကဒုးအီၣ်ဝဲဒၣ်ဆီဆၣ်န့ၣ် ဒီးညီနုၢ်န့ၣ်န့ၣ် ဖုဖးဒိၣ်န့ၣ် ဒုးအီၣ်ဝဲဒၣ်အဆီသ့ၣ်တဖၣ်အဆၣ် ဒီးဘှဲလီၤန့ၣ် ဆီအီၣ်အဆၣ်ပြးပြးန့ၣ်န့ၣ် မ့မ့ၢ်ဆီတလီၤဆီ ဆီတဘ့ၣ်န့ၣ်ဒုးလီၤဆီနၤ တမ့ၢ်အဆီဘၣ်န့ၣ် သ့ၣ်ညါဝဲ ကွၢ်ဒီးဆီတဘ့ၣ်န့ၣ် တကၠိဖိန့ၣ် တၢ်ဟဲလီၤဃီၤလိၤလိၤဝဲဒၣ်လၢဖုဖးဒိၣ်န့ၣ်န့ၣ် တၢ်ကၠီလီၤဝဲဒၣ်ဖုဖးဒိၣ်န့ၣ် အခီၣ်ဒ့န့ၣ် အခီၣ်မုၢ်ခိၣ်န့ၣ် တထံၣ်န့ၣ်တီကနၤ ဆီတဘ့ၣ်ဖျးလီၤဒၣ်တထံၣ်ဆူၣ်ရၤလဲၣ် ကွၢ်လီၤခီၣ်ဒ့န့ၣ် သွံၣ်လီၤတကိး ဖုဖးဒိၣ်န့ၣ် တုၤမ့ၢ်လၢ အခီၣ်ဒ့ အခီၣ်မုၢ်တဘိန့ၣ် သွံၣ်လီၤဘျီန့ၣ် ကွၢ်လီၤဝဲဒၣ်ခီၣ်တကုာ်ဒုး လါထီၣ်ဒုဒုနၤလၢ လုာ်ထီၣ်လၢလဲၣ်နၤ ဖီၣ်လီၤက့ၤအခီၣ်ဒ့တခီတဘၣ်လၢၤဘၣ် ဖုဖးဒိၣ်န့ၣ် ဖုဖးဒိၣ်က့ၤထီၣ်လၢဟံၣ်ပူၤန့ၣ် ဖုဖးဒိၣ်ထုးထီၣ်ဃဲတဘ့ၣ် ကိးလီၤဝဲဒၣ်ခီၣ်ဒ့လၢဆီဖျးလီၤဝဲအလီၢ်န့ၣ်န့ၣ် ဒီးတဲလီၤဝဲဒၣ်ခီၣ်မုၢ်တဘိန့ၣ်န့ၣ် ထီကနၤဘျီန့ၣ်န့ၣ် ဘံဘိၣ်ဘံထီၣ်ဝဲဃဲကနၤလီၤန့ၣ် လဲၤဖီၣ်တံၢ်ဝဲဒၣ်ဆီတဘ့ၣ်န့ၣ် တဲဝဲ တၢ်ကဲထီၣ်န့ၢ်ဝဲဒၣ်ခီၣ်မုၢ်တဘိန့ၣ် လၢဆီတဘ့ၣ်န့ၣ်အလိၤဘျီန့ၣ် ဆီတဘ့ၣ်န့ၣ်က့ၤလီၤ လၢကီၤလၤဖးဒိၣ်တဂၤန့ၣ်န့ၣ် ကီၤလၤဖုဖးဒိၣ်တဂၤန့ၣ် ဟဲကူၣ်ဝဲဒၣ် ပှၤကညီ ဖိၣ်ဃဲဖါပံတံအဖုသးပှၢ်န့ၣ်န့ၣ် ဖုဖးဒိၣ်န့ၣ်ဒုး ဘိၣ်ဘံထီၣ်န့ၢ်ဝဲဒၣ်ခီၣ်မုၢ်တဘိန့ၣ် ဆှၢန့ၢ်ဝဲဒၣ်လၢကီၤလၤဖးဒိၣ် ကီၤလၤဖုသးပှၢ်အိၣ်လံနၤ ဖဲန့ၣ်န့ၣ် ဆီတဘ့ၣ်န့ၣ် က့ၤဆှၢန့ၢ်ဝဲဒၣ်လၢ ခီၣ်မုၢ်ဖုဖးဒိၣ်ခီၣ်မုၢ်တဘိန့ၣ်ဘျီဒီး ကီၤလၤဖုသးပှၢ်န့ၣ်ဒုး ပှၤကွၢ်လီၤပှၤတဂၤဒုး မုာ်ရၤလံနၤ မုာ်ရၤလံနၤ တုၤညါလၢဒီးတိၢ်န့ၢ်ယၤခီၣ်မုၢ်တဘိဒီးဆှၢန့ၢ်ယၤဒုး ပှၤတဂၤဒုး မၢတုၤသံတၢ်ဟီ ပှၤအံၤဒုး ဖဲဘျီန့ၣ် ဖုသးပှၢ်န့ၣ် တုၤလၢဒီးတိၢ်အခီၣ်မုၢ်ဝံၤဘျီန့ၣ် တၢ်စုၣ်တၢ်ပျၢ်သ့ၣ်တဖၣ်န့ၣ် ဟးထီၣ်ဝဲလၢကၠီလီၤ. ဖဲန့ၣ်န့ၣ် ဖိၣ်ဃဲဖးပံတံအဖုဖးဒိၣ်န့ၣ်န့ၣ် က့ၤထီၣ်လၢအဒၢးပူၤန့ၣ် က့ၤထီၣ်လၢဝဲနုာ်လၢခါပူၤလီၤန့ၣ် တၢ်တဲဝဲဒၣ်အိၣ်ဒီးအသိနၢမူဝဲန့ၣ်ခံကိးတဝဲ, နၢအုၣ်တကိး နၢမူတကိးတဝဲ, တၢ်ဖီၣ်ထီၣ်ဝဲလၢနၢအုၣ်တကိးန့ၣ် တၢ်ဖူလဲၤထီၣ်အခိၣ်သၢထံၣ်စွါစွါဒီး တၢ်ဖီၣ်ထီၣ်လၢနၢမူတကိးန့ၣ်န့ၣ် ဖူလဲၤထီၣ်ဒီးအခိၣ်စွါစွါသၢထံၣ်တဝဲ ဒဲလီၤစုဒဲလီၤခီၣ် ပီလီၤခီၣ် ပီလီၤခီၣ် ဖူလီၤလိၤဃဲဃဲလီၤန့ၣ် ဝၢ်လၢဒၢးခီၣ်ထံးလီၤ တဘျီညါန့ၣ်ဒုး, ဒီးတကၠိဖိန့ၣ် ဆီတဘ့ၣ်န့ၣ်န့ၣ် ဆီလၢအသံထီၣ်ပျၢ်တဘ့ၣ်န့ၣ်န့ၣ် ဟဲဒီးလံနၤ, ဟဲထၢၣ်နဲၣ်ထဲးနဲၣ်တုၤဒီးလၢအအိၣ်လီၤန့ၣ်န့ၣ် တၢ်ကွံလီၤန့ၢ်ဝဲဒၣ်လၢသယီတလိၤတဝဲ ဖိၣ်ဃဲ ဖးပံတံအဖုဖးဒိၣ်န့ၣ်ဒုး ကွၢ်လီၤသယီတလိၣ်န့ၣ်ဒုး ပှၤတလိၣ်ဘၣ် ယကဖီ တၢ်နံၤညါဘၣ်ညီလၢယသယီလၢာ်ဒီး ယကဖီဆီဒီး ယသယီတအိၣ်လၢၤဘၣ်အဃိန့ၣ်ဒုး ဘၣ်မဲာ်တၢ်ဖီထီၣ်သယီတလိၣ်န့ၣ် တၢ်က့ၤထီၣ်လၢဟံၣ်ပူၤန့ၣ် တၢ်ပာ်ဝဲဃဲကနၤ ဖဲန့ၣ်ဒီးဆီတဘ့ၣ်န့ၣ်န့ၣ် ဖိၣ်ဃဲဖးပံတံအဖုန့ၣ် ဖီၣ်ဖျ့ဝဲဒၣ်ဆီတဘ့ၣ်န့ၣ် အခိၣ်န့ၣ် ဖီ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 ဒီး ဆီတဘ့ၣ်န့ၣ်သံဝဲဒၣ်န့ၣ် ဆီလၢဆီထီၣ်ပျၢ်ဝံနါဖိတဘ့ၣ်န့ၣ်န့ၣ် သံဝဲဒၣ်န့ၣ် ဖိၣ်ဃဲဖးပံတံအဖုန့ၣ်န့ၣ် က့ၤထီၣ်ဃိဝဲဒၣ်ဆူၣ်ချီထံချီ ဃိဝဲဒၣ်ဆူၣ်လီၤန့ၣ် ဖီအီၣ်ဝဲလီၤနၤတဝဲ ဖိၣ်ဃဲဖးပံတံအဖုတဂၤန့ၣ်ဒုးန့ၣ် တခဲတၢ်ဘၣ်ပှၤတဂၤန့ၣ်ဒုးတကးတၢ်ဘၣ် အီၣ်တၢ်သံအုၣ်အနးဒုးအုၣ်အအီၣ်ဝဲဘူၣ်ကၠီ ဘျီန့ၣ် ဖီထီၣ်ဝဲဒၣ်ဆီတဘ့ၣ်န့ၣ်န့ၣ် တၢ်ဖီထီၣ်ဆီတဘ့ၣ်န့ၣ်ဘျီန့ၣ် တၢ်ဆိၣ်ဒၣ်တၢ်ထုဒၣ်တၢ်ပဒိးလီၤ တၢ်ပဲာ်တဲာ်ပာ်တၢ်ကလဲလီၤနၤ တၢ်တဲလၢဖုဖးဒိၣ်န့ၣ်ဒုး ပှၤကညီဖုဖးဒိၣ်န့ၣ်ဒုး ပဒိးလီၤတၢ်ဃဲဃဲပဲာ်တဲာ်ပဲာ်တဲာ်ဘျီန့ၣ် ကအီၣ်ဝဲဒၣ်ဆီတဘ့ၣ်န့ၣ်လီၤနၤ လဲၤပှၢ်တယီတလိၣ်န့ၣ် တိၢ်လီၤဝဲပြဲးပြဲးဒီးဖီဝဲဒၣ်ဆီတဘ့ၣ်န့ၣ်ဒီး ပှၢ်မိၢ်ဂံၢ်သၣ်အံသၣ်ဆိမိၣ်ကလါထီၣ်ခြီခြီလံ တဘျီညါန့ၣ်ဒုး ပှၢ်ဒီးမ့ၤတပၢၤနၤဒုး မံထီၣ်လံ ဃၣ်လီၤမ့ၤဃၣ်လီၤထံလံ ဒီးကွၢ်လီၤဆီတဘ့ၣ်နၤ နၢမူနၢဆှီထီၣ်လံနၤဧၢ တၢ်တဘျီညါအံၤဒုး ဖဲန့ၣ်ဘျီဒီး တၢ်တဲဝဲလၢကီၤလၤဖးဒိၣ်ဖုသးပှၢ်တဂၤန့ၣ်ဒုး သူၣ်ကိၢ်အူသးကိၢ်ကဲ အိၣ်တသ့အိၣ်တဘၣ်လၢၤဘၣ်ဘျီန့ၣ်န့ၣ် တၢ်ကွၢ်လီၤဝဲဒၣ်အဖိကျါန့ၣ် မဲာ်န့ၣ်တဲဝဲ ဝံသးစူၤလဲၤဆှၢယၤလၢ ပှၤကညီဖုသးပှၢ်တဂၤန့ၣ် အိၣ်တစဲးဖိတဝဲ မ့ၢ်လဲၤဆှၢယၤဘၣ်ဒုး ယကသံလီၤ တဘျီညါဒုး ယမၤတပ့ၢ်လၢၤဘၣ် သူၣ်ကိၢ်အူသးကိၢ်ကဲပှၢ် လီၤဂာ်ညီလၢပှၤဖီယၤန့ၣ် မၤတပ့ၢ်လၢၤဘၣ်နၤ တဘျီညါဒုး ဟ့ၣ် ဖဲန့ၣ်ဘျီန့ၣ် အဖိအလံၤဒူဒူန့ၣ် လဲၤဝဲဒၣ်လၢ ဖုဖးဒိၣ်န့ၣ် ဖိၣ်ဃဲဖးပံတံအဖုအိၣ်န့ၣ်န့ၣ် အ့ဟ့နၤ ဖိၣ်ဃဲဖးပံတံအဖုတဲဝဲသ့ဝဲလဲၣ်နၤ ယခီၣ်မုၢ်တိၢ်တဘိန့ၣ်န့ၣ် အခီပညီန့ၣ်န့ၣ် ကီၤလၤသးပှၢ်ကဘၣ်သံတဂၤမး က့ၤ က့ၤဃီလၢနပၢ်အီၤန့ၣ် က့ၤကးန့ၣ် ယခီၣ်မုၢ်တိၢ်တဘိန့ၣ်သုထံၣ်ဘၣ်အံၤ အခီပညီန့ၣ် ပှၤလၢအမၤယၤန့ၣ် အကဘၣ်သံလီၤမး ဒီးဖဲန့ၣ်လီၤန့ၣ် ကီၤလၤဖုသးပှၢ်န့ၣ် တူၢ်တန့ၢ်ကီၤခီၣ်တကဲလၢၤဘၣ်ဒီး သူၣ်ကိၢ်အူသးကိၢ်ကဲလီၤန့ၣ် သံဝဲဒၣ်န့ၣ်န့ၣ် ဖဲန့ၣ် ကီၤလၤတဒူၣ်န့ၣ် ဒုးစးထီၣ်ညီတၢ်တနံၤန့ၣ် ဆူမဲာ်ညါန့ၣ် ဟဲမၤဘိးဝဲဒၣ်ဖိၣ်ဃဲဖးပံတံဒီးန့ၣ် တဘူၣ်နီတဂၤလၢၤဘၣ်. ဟဲမၤဘိးပှၤကညီဖိအဖိအလံၤနာ်က့တဘူၣ်လၢၤဘၣ်. မ့ၢ်ဟဲမၤဘိးနာ်က့သ့ၣ်န့ၣ် လၢက့ၤလီၤဆိးက့ၤလီၤသးအဂီၢ်န့ၣ်န့ၣ် တအိၣ်နီတဘျီလၢၤဘၣ်. ဖဲန့ၣ်လီၤန့ၣ် ဖိၣ်ဃဲဖးပံတံအဖုန့ၣ် ဖီထီၣ်ဆီတဘ့ၣ်န့ၣ်န့ၣ် တုၤလၢမံနၢမူနၢဆှီလီၤန့ၣ် ကအီၣ်ဝဲဒွးဧၢ အီၣ်ကဲလၢၤဘၣ် ပှၤအကစၢ်သံလံယၤဒီး အီၣ်တဘူၣ်လၢၤယံၤဘၣ်နၤ အီၣ်တမုာ်လၢၤဝဲလၢၤဘၣ်နၤ တၢ်လူလီၤဝဲလၢတၢ်ချၢဃံန့ၣ် ထွံၣ်ဟဲအီၣ်ဝဲဝံၣ်မး တဲဝဲထွံၣ်ဖိတကျါန့ၣ်န့ၣ် ဟဲအီၣ်ဝဲဒၣ်ဆီတဘ့ၣ်န့ၣ်ညါန့ၣ် ပှၢ်အ့ၣ်လီၤဆိးက့လီၤပျၢ်သး ငဲၤအီၤငါအီၤကိးကးအီၤကလၢ်န့ၣ် လၢတၢ်ချၢဃံန့ၣ် ထွံၣ်ထီၣ်အအ့ၣ်လိာ်သးသီၣ်ပြိပာ်ဖဲန့ၣ်န့ၣ် ဖုဖးဒိၣ်ဖုပံ ဖိၣ်ဃဲဖးပံတံအဖုဖးဒိၣ်န့ၣ်ဒုး ဆိကမိၣ်လၢအသးပူၤယဲလီၤနၤ တၢ်တဘျီညါဒုး ယကျဲၤအီၤပှၤသးပှၢ်ဖဲန့ၣ်တဂၤဝံၤလံဒုး ကလၢလီၤအသး ကီၤလၤကျါဒုး မၤယၤအိၣ်လၢၤဘၣ်လဲၣ်နၤ ဒီးစးထီၣ်ညီဖဲန့ၣ်န့ၣ် ကီၤလၤတဒူၣ်န့ၣ် မၤအီၤတဘူၣ်လၢၤဘၣ်နၤ ဒီးတၢ်တဲကဒါဝဲဒၣ်လၢ ဖိၣ်ဃဲဖးပံတံန့ၣ် ဒိၣ်ထီၣ်ဖိသၣ်ခွါထီၣ်လံတဘျီညါန့ၣ်ဒုး ဖိသၣ်ခွါထီၣ်ဘျီဒီး ပှၤကွၢ်ထီၣ်ဖုဖဲန့ၣ် တဲဝဲဖု နဲနသးပှၢ်လံဒီးဖုဒီး နတၢ်သ့တၢ်ဘၣ်မူကီမံၤမံၤဒီး ဟ့ၣ်လီၤကီးလၢလံၤဖိယဲၢ်သုနၤ လံၤဖိနာ်က့သ့ၣ်ဒီး တၢ်ဖိသၣ်ခွါထီၣ်ကီးလံဒီး လိၣ်ဘၣ်ကီးလၢ ဟံၣ်ဧိၤဟၣ်ဧိၤယဲၢ်လၢတၢ်ဒ်သိး ကစၢ်တၢ်စိကမီၤတဂၤအဂီၢ်ဒီး လိၣ်ဘၣ်လၢဖုကဟ့ၣ်လီၤယဲၢ်သုနၤ ဒီးဖဲန့ၣ်နာ်က့ဒီး ဖုသးပှၢ်နာ်က့ဒုးသးပှၢ်ထီၣ်လံနၤ တဘျီညါန့ၣ်ဒုးကွၢ်လီၤသးဒုး ယလံၤဖိဖိသၣ်ခွါထီၣ်ကီးလံလၢ ကဘၣ်ဟ့ၣ်တ့ၢ်လီၤကီးယလံၤဖိတၢ်တမံၤနၤ တၢ်ဟ့ၣ်လီၤဝဲသိနၢမူတဒၢဒီး သိနၢအုၣ်တဒၢန့ၣ်န့ၣ် တဲဝဲ တၢ်ဟ့ၣ်လီၤဝဲလီၤန့ၣ် တၢ်တဲဝဲဒၣ် တၢ်လံၤခွါဧၢ သိနၢမူတဒၢန့ၣ်ဒုး နမ့ၢ်ဖူထီၣ်ဒုး မ့ၢ်ဘၣ်ဃးလၢနဟးတၢ်စံးတၢ်ကတိၤမ့ၢ်ဂ့ၤ နမ့ၢ်လဲၤထီၣ်လၢပှၤဟံၣ်ပှၤဃီမ့ၢ်ဂ့ၤ နမ့ၢ်စံးကတိၤတၢ်ဒုးန့ၣ် ပှၤနၢ်လီၤဘျံးလီၤပြါလီၤ ပှၤကိးဂၤဒဲးန့ၣ် နမ့ၢ်တဲဒုး ပှၤနကဘိးသံဒၣ်လဲာ် နကဘၣ်သံဆၢကတီၢ်ဒၣ်လဲာ်န့ၣ်, နတဲတၢ်မ့ၢ်ချုးဒံးသၢဖျၢၣ်လွံၢ်ဖျၢၣ်န့ၣ်န့ၣ် ဖဲန့ၣ်န့ၣ် ပှၤမ့ၢ်ဒုးတဲနၤတၢ်သၢဖျၢၣ်လွံၢ်ဖျၢၣ်န့ၣ်ဒုး နမူဒံးလီၤ နသံတန့ၢ်ဘၣ်. ဖဲဘျီဒီးဖုသးပှၢ်န့ၣ် ဟ့ၣ်လီၤဝဲဒၣ်လၢသိနၢမူ လၢနၢမူတဒၢန့ၣ်ဃဲကနၤ ဘျီဟ့ၣ်လီၤဝဲလၢသိနၢအုၣ်တဒၢတဲဝဲ, သိနၢအုၣ်တဒၢန့ၣ် နၢအုၣ်ခၣ်သၣ် နနၢထံၣ်ခီန့ၣ် နဟးန့ၣ် နကၠီၤစုနကွၢ်ကၠိပီဖျါနၤ နအုၣ်တုၤတဲဝဲ တၢ်နၢအုၣ်ခါန့ၣ်ဒုး တမ့ၢ်လၢနၢအုၣ်ယိၤဖိဘၣ်နၤ. ဖဲဘျီန့ၣ် အဖုဖးဒိၣ်န့ၣ်တဲအီၤ တၢ်လံၤခွါဧၢ, အနၢအုၣ်တကိးအံၤဒုး ဘၣ်ဃးလၢတၢ်အ့ၣ်လိာ်ဆိးက့ ဘၣ်ဃးလၢတၢ်ဒုးတၢ်ယၤ ဘၣ်ဃးလၢတၢ်ကျီ ဘၣ်ဃးလၢတၢ်ခးသ့ၣ်တဖၣ်န့ၣ် မၤခး ဟးခးဒီးကျိဒီးဝၣ်သ့ၣ်နာ်က့ဒီး ပှၤခးနၤကျိတထီၣ်ဘၣ်တဲဝဲ, ပှၤကျီနၤက့တနၢၤဘၣ်တဲဝဲ, နဖိနဖိလီၤနခိၣ်မ့ၢ်ချုးသၢထံၣ်န့ၣ်ဒုး ပှၤကျီနၤတနၢၤဘၣ်, မ့မ့ၢ်လၢသိနၢအုၣ်တဒၢအံၤဒုး ကန့ၣ်ဟီနၤ, ဖိၣ်ဃဲဖးပံတံတုၤညါလၢအဖုဟ့ၣ်လီၤဝဲဒၣ်သိနၢမူတဒၢန့ၣ်ဒီး သိနၢအုၣ်တဒၢန့ၣ်ဝံၤဘျီန့ၣ်န့ၣ်, တဲဝဲဒီးဖံဒီးဖု, ဖုဧၢဒီးဒ်အံၤ, ဟးဝၣ်လၢတၢ်ပဲဘိခၣ်လၢသ့ၣ် ဟးဝၣ်လၢပှၤဟံၣ်ခီၣ်ထံးသ့ၣ်န့ၣ်ဧါ မ့ၢ်ကၠီန့ၣ်, န့ၢ်ခဲလၢာ်လီၤ တၢ်တရၢၣ်န့ၣ် အခီပညီန့ၣ်န့ၣ်, ဒ်သိးအဝဲဒၣ်န့ၣ်န့ၣ်, အမူခဲလၢာ်လီၤ, နလဲၤလၢတၢ်ပဲဘိခၣ်လၢဘၣ်ဒီး အဝဲ ပှၤဖိဆံးအိၣ်ဖျဲၣ်လီၤသီဧါ တၢ်ပဲဘိခၣ်လၢ ပှၤသွံၣ်ဟဲပှၤလိၤဟဲအနာ်က့န့ၣ် န့ၢ်ကၠီလီၤ ကသံၣ်တရၢၣ်န့ၣ် ကဲဝဲဒၣ် ကသံၣ်မူ တမ့ၢ်ကသံၣ်သံဘၣ်အဃိန့ၣ်န့ၣ် နဟးန့ၢ်လၢကၠီလီၤ. အံၤ ဖုဟ့ၣ်လီၤလိာ်က့ၤနၤဒီး ဖုထၢၣ်ဝါဖီဖိတဖျၢၣ်အံၤနၤ, လၢဖုဖိသၣ်ခွါခါန့ၣ် နဖံလၢညါထါန့ၢ်ဖုန့ၣ်န့ၣ်, ပှၤထၢၣ်ဖိဆံးဖိတဖျၢၣ်န့ၣ်န့ၣ် တၢ်ဆွံနုာ်ဝဲဒၣ်သိနၢမူတဒၢဒီး သိနၢအုၣ်တဒၢန့ၣ် ဃဲကနၤဖဲန့ၣ်ဃဲဘျီန့ၣ်န့ၣ်, ဖဲန့ၣ်တယံာ်တမီၢ်ဒီး တၢ်တဲလၢဖိၣ်ဃဲဖးပံတံအဖုရၤနာ်က့ဒီး ကွၢ်လီၤဝဲဒၣ်လံၤခွါမဲာ်န့ၣ် တဲဝဲလံၤခွါဧၢ, တၢ်နံၤအံၤဒုးလီၤဂာ်ညီလၢ ယသူၣ်လီၤဘှံးသးလီၤဘှံးမးတပ့ၢ်လဲၤချီန့ၢ်ညီဖုဆီချီထံမီၢ်နၤ. ဖဲန့ၣ်ဘျီန့ၣ် တၢ်တဲလၢဖိၣ်ဃဲဖးပံတံကွၢ်ဝဲဖုန့ၣ် တၢ်နံၤညါန့ၣ်ဒုး အဖုနၤလီၤဘီလီၤဘီဒုဒုလီၤဒီး ဝါလီၤဒီးခီၣ်ထံးနၤခးလီၤဝဲဒၣ်ဆီဖါကီၢ်တဘ့ၣ်န့ၣ် ဖီနၤတဲဝဲဖုဧၢ, အိၣ်ခိးတစဲးဖိ ယကလဲၤဒဲးနၤဒီးဖီဘုလၢ်တံၢ်တစဲးဖိဒီး ပှၤပကဟဲက့ၤဖီနၤဆီချီထံနၤဧၢ. ဖိၣ်ဃဲဖးပံတံန့ၣ် မၤန့ၢ်ဝဲဒၣ်ဖုတၢ်ဖဲန့ၣ် တပျၢ်ဖိဝံၤဒီး ဖုနာ်က့ဒီး အီၣ်ဆီညၣ်တဘ့ၣ်န့ၣ် တချုးဒီး ဖုသးပှၢ်န့ၣ်ဒီး ချ့သဒ့ဒီး သံဒါဝဲနၢ်န့ၣ်န့ၣ် သံကွံာ်ဝဲန့ၣ်. ဖဲန့ၣ်ဘျီန့ၣ် ဖဲန့ၣ်န့ၣ် ဖိၣ်ဃဲဖးပံတံန့ၣ် လဲၤဃီၤလၢသဝီပူၤဘျီန့ၣ် လဲၤတဲဘၣ်ပှၤသဝီသူၣ်က့သးပှၢ် ဒီးပှၤကညီတရၢၢ်န့ၣ်န့ၣ် တဲဝဲလၢသးဖုန့ၣ်သံလံ. သးဖုဒုးတအိၣ်လၢၤဘၣ်, သးဖုသးသမူဒုးတအိၣ်လၢၤဘၣ်အဃိန့ၣ်ဒီး ဟဲသကိး ပကဆီၣ်သီတကိး, နာ်က့န့ၣ် ယဖုန့ၣ်အဆီအိၣ်ဒီဒူၣ် လိၣ်ဘၣ်, ပမၤဘူၣ်ထီၣ်ယဖုမ့ၢ်ဂ့ၤ ဆီၣ်သီမ့ၢ်ဂ့ၤန့ၣ် ဖီအီၣ်ဆီကၣ်အီၣ်ဆီန့ၣ် တလိၣ်ဘၣ်, ဆီနကွၢ်မးဆီမးဆီန့ၣ် တၢ်တဲဝဲလၢဖိၣ်ဃဲဖးပံတံအဖုရၤန့ၣ်န့ၣ် ဆီဒုးဒီဃၢၤဒီကကွၢ်မဲာ်န့ၣ်သူဖးဆီလဲၤလဲၤ. ဖဲန့ၣ်ပှၤသဝီဖိဒီသဝီန့ၣ် ကိးလၢဟဲယ့ဒၣ်ဘျီန့ၣ် နာ်က့တဲဝဲ ကိးလၢဟဲယ့လၢအမဲာ်ပီခၣ်ပီရၤန့ၣ်န့ၣ် ဟဲနၤ တၢ်ဟဲတဲအ့ဒီးဖုသးပှၢ်ဒီး ဆိကမိၣ်သးလၢကအိၣ်မူဒံးအနံၣ်တဘျုးဆံဒံးဒီး ဒီးသံညီလီၤဟီဧါ, ပှၤဒီးတၢ်ဟဲဟီၣ်အံၤလီၤနၤဧၢ, တၢ်မဲာ်ပီခၣ်ပီနၤဂ့ၤသ့ၣ် ဒီးဟဲဟီၣ်အံၤနၤ, ဒီးကွၢ်ဒီးလီၤသးကညီၤယ့လၢကျီလၢကျါန့ၣ် ဖိၣ်ဃဲဖးပံတံကွၢ်လီၤဧၢ, ဒီးသကိးကိးလၢဧၢ, ဖါတံၢ်ကိးလၢဧၢဒီး တဘၣ်နီတမံၤဘၣ်, ယပျၢ်နတၢ်ကမၣ်သ့လီၤ နဒဲပသ့ၣ်ယမဲာ်သၣ်လၢညါတထံၣ်န့ၣ်န့ၣ် ယသးပနီၣ်တန့ၢ်ဘၣ်နာ်က့ဒီး နဟဲဒၣ်နံၤညါဒုး ယပျၢ်နတၢ်ကမၣ်ကဲလီၤနၤ, ဘၣ်နီတမံၤဘၣ်နၤ. ဖဲန့ၣ်ဘျီန့ၣ်န့ၣ် ပှၤဆီၣ်သီဝဲဒၣ်ဖိၣ်ဃဲဖးပံတံအဖုဖးဒိၣ်တၢ်န့ၣ် ပှၤဆီၣ်သီဆီၣ်သီဝံၤလီၤဒီး ပှၤလဲၤခူၣ်လီၤလံနၤ, ပှၤလဲၤကုၢ်လီၤနၤဧၢ တဲဝဲ, ပှၤသးပှၢ်လၢညါန့ၣ် အါတက့ၢ်လၢပှၤကုၢ်လီၤသးလီၤနၤ. မ့ၢ်လၢပှၤသဝီဖိဒီသဝီန့ၣ် လဲၤကုၢ်ဝဲဒၣ်ဖုသးပှၢ်တဘျီန့ၣ်န့ၣ်, မ့မ့ၢ်ဝဲဒၣ်လၢတၢ်တဲလၢဖိၣ်ဃဲဖးပံတံန့ၣ် အိၣ်ညီတီတီဖဲဒၣ်ဖုဘိးဘိးဒီးဖုကပၤန့ၣ်န့ၣ်, ပှၤတၢ်တဲဝဲဒၣ်ဖုဖးဒိၣ်ဧၢ, တၢ်ဖုဧၢ, ပၢ်ဧၢ, တၢ်လိၤလီၤလၢအပၢ်ဒီးအဖုလီၤဒီး လၢအဖိသၣ်ခါန့ၣ် အဖုဖးဒိၣ်န့ၣ် ကွၢ်လုၢ်ဒိၣ်ထီၣ်ဂၢၢ်လီၤဒီး, အဃိန့ၣ် ပှၤဆ့ၣ်နီၤဟီနၤ, တၢ်တဲဝဲလၢဖိၣ်ဃဲဖးပံတံန့ၣ် ဆ့ၣ်နီၤဟီကယီကယီ ဆ့ၣ်နီၤဟီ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 တပျၢ်ဘျီန့ၣ်န့ၣ် ကွၢ်အဖုမ့ၢ်န့ၣ်, အဖုရၤပှၤဒွဲၣ်ဒီးအူဘၣ်နၤ လဲၤလိၣ်ဒ်လဲၣ်န့ၣ်, ပှၤဒွဲၣ်မးဒွဲၣ် ပှၤဒွဲၣ်မးဒွဲၣ် ပှၤလူလီၤဒီးသိအမး ပှၤလူလီၤဒီးဒါဆံးအမတၤဒုးန့ၣ် တအူဘၣ်နၤ. ဖဲလီၤန့ၣ် တၢ်တဲလၢဖိၣ်ဃဲဖးပံတံန့ၣ် ဆိကမိၣ်လၢသးဒီးဖုဧၢ, ဒီးနသံသ့ဒီးပှၤဟဲဒွဲၣ်အူအီၤနၤဒီး မၤလိာ်ကီနၢ်မး သံဝံၤဒီး အူထီၣ်ဝံၤညီမးနၤ, ဒီးတၢ်ဂ့ၤတၢ်ဝါမ့ၢ်အိၣ်ဒံးနၤ တမံၤမံၤလၢနအူတသ့န့ၣ် နအူတန့ၢ် နအူတသ့ဘၣ်တခါန့ၣ်ဒီး မ့ၢ်သ့မ့ၢ်ညီမ့ၢ်ဂ့ၤမ့ၢ်ဝါဒံးဒီး ဟဲက့ၤဒၣ်လၢ ဟဲလီၤက့ၤဒၣ်လၢနလံၤခွါဘ့ၣ်ကျါန့ၣ် လၢအညၣ်လၢနလံၤခွါဘ့ၣ် လၢညၣ်လၢ်န့ၣ် တဲဝဲ. ဖဲန့ၣ်ဒီးတုၤညါလၢ တၢ်တဲဝဲဒၣ်လၢ ဖိၣ်ဃဲဖါပံတံန့ၣ် ဆ့ၣ်နီၤတဲဒၣ်ဖုယါန့ၣ်ဝံၤဒီး အဖုဒီးန့ၣ်အူထီၣ်လီၤ တဲဝဲတဘျီညါန့ၣ် ဖုန့ၣ်ကဲထီၣ်နီၢ်ကီၢ်လီၤ. ပှၤဒွဲၣ်အူန့ၣ် ကဲထီၣ်ဂ့ၤမး လၢအကဲထီၣ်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 ဝံၤန့ၣ် တၢ်တဲဝဲဒၣ်လၢ ဖိၣ်ဃဲဖါပံတံအစုဒ့အထွဲတခီန့ၣ်န့ၣ် အစုဒ့န့ၣ်န့ၣ် လီၤဂာ်လၢ တၢ်ဟဲဆဲးဘၣ်အီၤတခါနၤ တဲဝဲ. လၢကွၢ်လီၤစုဒ့န့ၣ် သွံၣ်တကိးနၤ ဖိၣ်ဃဲဖါပံတံအစုဒ့န့ၣ် ကွၢ်လီၤလၢအစုဒ့အထွဲတခီန့ၣ် ကွၢ်လီၤဝဲန့ၣ် တၢ်အစုဒ့န့ၣ်နုာ်တကိး ဒ်သိးတၢ်ဟဲဝဲနုာ်ထးဟဲဝဲနုာ်တဘိလၢအသွံၣ်ကျါလၢအညၣ်ကျါန့ၣ်န့ၣ် လီၤဂာ်လၢတၢ်ဟဲနုာ်ထွံၣ် ဒ်သိးထးဟဲနုာ်ဃဲတဘိန့ၣ် လီၤဂာ်ဒ်သိးပှၤဆဲးဒၣ်န့ၣ် ကွၢ်လီၤ ထးအိၣ်တကုာ်လၢအစုဒ့လိၤန့ၣ်န့ၣ် ထးအိၣ်တကုာ် တဲဝဲလၢ နုာ်လီၤလၢအဘ့ၣ်လၣ်န့ၣ် နုာ်လီၤဒီးလီၤမၢ်ဝဲဒၣ်ဖဲအဘ့ၣ်လၣ်န့ၣ် တၢ်စံၣ်ဝဲဒၣ်လၢအဘ့ၣ်လၣ်န့ၣ် ရဲၣ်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  တဲဝဲ. တပျၢ်ဖိလီၤန့ၣ် ဖိၣ်ဃဲဖါပံတံဒွးဝဲဒီး အီ ယဖုအံၤဒုးသူၣ်အိၣ်သးအိၣ်ယၤဒံးမၢ်, ဟ့ၣ်ဒီးယၤတၢ်တခါအံၤန့ၣ်ဒုး ပှၤနၤဖးဂ့ၤနၤ ဆိကမိၣ်လၢအသးပူၤလီၤ. မ့ၢ်ဂ့ၤယၤတဂ့ၤယၤဒုး ကစၢ်ကွၢ်ဝဲ ဆိကမိၣ်လၢအသးပူၤဒုး ဖဲလီၤန့ၣ် အဖုအူထီၣ်အဖုန့ၣ် အူထီၣ်ကဲထီၣ်ဝံၤလၢကၠီဘျီန့ၣ် တၢ်တဲလၢဖိၣ်ဃဲဖါပံတံန့ၣ် တုၤမ့ၢ်လၢအဒိၣ်ထီၣ်ဘျီန့ၣ်န့ၣ် ပှၤတဘျီညါန့ၣ် အိၣ်ဂ့ၤတဂၤလီၤနၤ. အိၣ်ဖဲသဝီပူၤဖဲန့ၣ်ဒုး ပှၤနၤ တၢ်တဲဝဲလၢတနံၣ်ဘၣ်တနံၣ်န့ၣ် ဘၣ်လၢတၢ်လီၤဆၢကတီၢ်န့ၣ်န့ၣ် ပတလၢၤပယီၤတရၢန့ၣ်န့ၣ် ယိၤဒိၣ်တရၢန့ၣ်န့ၣ် ပှၤနၤ ဒုးအိၣ်ထီၣ်ဝဲဒၣ်တပွဲထိတၢ်ထိနၤဧၢ ဖဲန့ၣ်ဆၢကတီၢ်ဒုး ဖဲလီၤန့ၣ် ဖိၣ်ဃဲဖါပံတံဒုး ဃူထီၣ်ခိၣ်ဒီးသိနၢမူန့ၣ် နၢမူစြီကနၤ ပှၤ နၤလီၤသးလံတဘျီညါဒုး ကဝၢ်လဲၤကစၢ်ကွၢ်တၢ်ဖုကသံၣ်နၤဧၢ အဖုဒွးလၢအဖုဟ့ၣ်အီၤတၢ်ရဲၣ်ဒုး ကလဲၤစၢ်ကွၢ်လၢတၢ်ထိတဘဲနၤ. ဖဲန့ၣ်လီၤန့ၣ် ပယီၤဟဲထိတဂၤအံၤနၤ ပယီၤတဂၤန့ၣ်ဒုးထိလံၤလံ ထိအဘျီ 40 န့ၣ် တဆိဘၣ်နီတဘျီဘၣ်နၤ. ပှၤဖဲန့ၣ်ဒုး ဖိၣ်ဃဲဖါပံတံဒုးတထိနီတဘျီဘၣ်နာ်က့ဒုး ဖိၣ်ဃဲဖါပံတံဆိကမိၣ်လီၤသးဒုးကလဲၤထိတပှၢ် ကလဲၤထိဒီးပယီၤဖးဒိၣ်တဂၤန့ၣ်ထံၣ်နၤ. ပှၤပယီၤတဂၤန့ၣ် တုၤလၢလဲၤထီၣ်န့ၣ် ပှၤထီၣ်ထိတဘူၣ်နီတဂၤဘၣ်နၤ. ဖဲန့ၣ်န့ၣ် ဖိၣ်ဃဲဖါပံတံထီၣ်တဝဲ ပှၤပယီၤဧါတလၢၤဧါ ကီၤလၤတရၢနာ်က့ ဒဲစုပီခီၣ်ကလါန့ၣ် ပှၤကညီတရၢနာ်က့ဒီးန့ၣ် တၢ်ပုၢ်သီၣ်ညါ ပံၤပူၤဆ့ ပံၤပူၤဆ့ ပံၤပူၤကျးပူၤကျးဝ့ၢ်သီၣ်ကလါပရိပာ်န့ၣ်ဘျီန့ၣ် ပှၤတၢ်တဲဝဲဒၣ်လၢဖါပံတံထီၣ်လံနၤ. ဖါပံတံထီၣ်လီၤန့ၣ် ဝ့ၢ်ထိ ဖါပံတံဒီးတထိနီတဘျီဒီး ထိဒံဒီးတၢ်တၢ် ပှၤလၢညါမဲာ်သၣ်ဖီဖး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  ရ့ဖၢနၤ. ဝ့ၢ်ဖါပံတံကဲထီၣ်ဆ့ၣ်နီၤဒီးဆၢထၢၣ်ဒီးလံနၤ တဘၣ်နီတမံၤဘၣ်နၤ. ဝဲဆိကမိၣ်လီၤသးပှၢ်နၤ တၢ်ယတၢ်လၤကီလဲၣ်နၤ ယမဲာ်သၣ်တဘ့ၣ်ပှၤထိညါပဲာ်ဖီဖး တမီၢ်အံၤဒုး လဲၤကြၢးလၢယမဲာ်သၣ်တဲမနုၤသ့ တဲလီၤကကြၢးလၢယကဘၣ်ရ့ ကြၢးလၢယကဘၣ်မူၤလံနၤ. တမူၤမဲာ်သၣ်တတဲယၤလဲၣ်နၤ. ဆိကမိၣ်ဒီးဖုကသံၣ်ဒုးဂ့ၤတၢ်ဟီ ဆိကမိၣ်လီၤသးဒုး ဂဲၤဆၢထၢၣ်ဒီးသွါကနၤ. ဝ့ၢ်ပရ့သးဒုးန့ၣ် ဒဲစုပီခီၣ်တၢ်ပုၢ်သီၣ်န့ၣ်ဘျီန့ၣ်န့ၣ် ဝ့ၢ်တပုၢ်တကျါန့ၣ် သီၣ်ညါပရိပာ်န့ၣ် ပှၤထိဒ့ကၢ်ဒီးတပုၢ်သီၣ်ဒ့ကၢ်လီၤနၤ. ယါဒီးလံနၤ အဝဲန့ၣ်ဒုး တူၤကျးတူၤကျးန့ၣ် ပှၤဖဲန့ၣ်ဒုး ဖါပံတံလၤဝဲဒၣ်တဘၣ်နီတထံၣ်ဘၣ်နၤ. ပယီၤတဂၤန့ၣ် လၤထိဒီးန့ၣ် ထီၣ်ထးထီၣ်ထး ဖိၣ်ဃဲဖါပံတံရၤရ့းလီၤဒီးသီတဝီ, ရ့းလီၤသၢဝီတဝီပှဲၤထီၣ်ဘျီန့ၣ်န့ၣ်ဒုး ဖိၣ်ဃဲဖါပံတံဂၤန့ၣ်ဒုး လီၤဂာ်လၢတၢ်ကိၢ်ထီၣ်ဘၣ်အီၤနၤဧၢ, လီၤဂာ်လၢသွံၣ်ကိၢ်ထံကိၢ်ထီၣ်လၢဟီလဲၣ်နၤ. ဝဲနၤ တဘျီညါန့ၣ်ဒုး စီၣ်သးဆွံဆွါဆွံဆွါ ပှၤထိတဘၣ်လၢၤဘၣ်. တဘျီန့ၣ် တၢ်ထိဘၣ်ဝဲဒၣ်အဝဲပယီၤတဂၤန့ၣ်တထံလီၤနၤ. ဘၣ်တီတီပယီၤတဂၤန့ၣ် အနးဒ့ခံန့ၣ် တၢ်တဲဝဲပယီၤတဂၤန့ၣ် အမဲာ်လီၤဆှုတကီၤ, ဒီးအနးဒ့ခံတဘိန့ၣ် ကၢ်တဲဝဲဒၣ်နးဒ့ခံတဘိန့ၣ်န့ၣ် က့ၤနုာ်လၢအကိာ်ပူၤန့ၣ်တကုာ်ညါတဲဝဲ. ဆ့ၣ်နီၤထံးခံထၢဒီး ပယီၤတဂၤန့ၣ်န့ၣ် သးပနီၣ်လိာ်သးဖဲန့ၣ် တနီၣ်သးလၢၤဘၣ်. ဖဲန့ၣ်ဘျီန့ၣ် ဝ့ၢ် ဖိၣ်ဃဲဖါပံတံဒုး ပယီၤဧါ တလၢၤဧါ ကီၤလၤဒုးကၠီၣ်ထံလံ ဒီးယိၤဒိၣ်တရၢနၤ ကၠီၣ်ထံဝဲဒၣ်ဖိၣ်ဃဲဖါပံတံန့ၣ် ဝ့ၢ်ပှၤတဂၤပ့ၢ်ရၤလံနၤ. လီၢ်ခံဘျီန့ၣ်န့ၣ် အိၣ်ဝဲဒၣ်လၢယိၤဒိၣ်တဖှဲးယဲနၤ, ယိၤဒိၣ်တဖှဲးန့ၣ်ဒုး ဆိကမိၣ်လီၤသးဒုး ပှၤဒုးကလဲၤကိးထိဝဲဒၣ် ဖိၣ်ဃဲဖါပံတံတဂၤလၢယိၤဒိၣ်ကီၢ်ထံၣ်နၤဧၢ. ယိၤဒိၣ်ဝဲန့ၣ်တဖှဲးယဲနၤ, ဖဲန့ၣ်ဘျီန့ၣ် ပှၤကွဲထီၣ် ဖိၣ်ဃဲဖါပံတံန့ၣ် တဲဝဲဖိဒိၣ်ခွါဧၢ ယိၤဒိၣ်တဂၤန့ၣ် ကဟဲကိးန့ၣ် ဖိဒိၣ်ခွါဧၢ လဲၤပိာ်ဖါတံၢ်ခံမီၤနၤ, လဲၤထိအီၤလၢယိၤဒိၣ်ကီၢ်န့ၣ် နစ့န့ၢ်ဒီဒူၣ်ဝဲ တဲဝဲလဲၤဟီ, နအဲၣ်ဒိးလဲၤန့ၣ် ပှၤဖဲန့ၣ် ဖိၣ်ဃဲဖါပံတံကွဲထီၣ်ပှၤကညီဖိတဂၤယဲဖဲန့ၣ် အသကိးဖိလၢအပီလိာ်သးခံလၢနီၢ်ဆံးခါရ့ညီနုၢ်လိာ်သးတဂၤန့ၣ်န့ၣ် ပီလိာ်သးခံလီၤန့ၣ် ကွဲထီၣ်ဒီးသကိးဖိတဂၤနီၤန့ၣ် လဲၤပိာ်ဝဲဒၣ်လၢယိၤဒိၣ်ခံလံနၤ, ယိၤဒိၣ်တရၢန့ၣ် က့ၤထီၣ်လၢယိၤဒိၣ်ကီၢ်န့ၣ် က့ၤလီၤန့ၣ် ပှၤဖိၣ်ဃဲဖါပံတံလဲၤထီၣ်လံ လဲၤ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 ထိဒီးယိၤဒိၣ်နၤဧၢ တၢ်တဲဝဲဖဲန့ၣ်န့ၣ် လဲၤထိဒီးယိၤဒိၣ်န့ၣ်န့ၣ် ပှၤယိၤဒိၣ်တဒူၣ်န့ၣ်ဒုး ပှၤကသံၣ်ပံကသံၣ်ကျၢၤဂ့ၤယဲလီၤနၤဧၢန့ၣ်တဒူၣ်ဒုး ယါဒီးဖိၣ်ဃဲပှၤပံတံန့ၣ် ပှၤလီၤက့ဒုးတဂၤလၢဖးဒိၣ်လီၤနၤတဘျီညါန့ၣ်ဒုး ဖဲန့ၣ်ဒုးထိဖိၣ်ဃဲပှၤပံတံန့ၣ် ဖီဖးဖီဖး ဖိၣ်ဃဲပှၤပံတံရၤထိတသ့နီတက့ၢ်. နာ်က့ဒုး ပှၤနာ်က့ဒုးလိၣ်သွံၣ်ကိၢ်ထီၣ်ဘၣ်နၤ သွံၣ်ကိၢ်ထီၣ်ယဲဒုး ကွၢ်ပှၤညီဒုးဖျါန့ၢ်သိးလၢ တၢ်ဃံးသးတဘ့ၣ်ယဲလီၤတဘျီညါန့ၣ်ဒုး လဲၤထိတၢ်တဘျီန့ၣ်ဒုး ပှၤယိၤဒိၣ်ရၤန့ၣ် လၤညီန့ၣ် ဖီဖး ယိၤဒိၣ်ဒုးအိၣ်ဃူလၢယိၤဒိၣ်ဖှဲးလီၤနၤ. ပှၤကညီလဲၤထိလၢပှၤကျါတဂၤ ပှၤအိၣ်ဃူတအိၣ်နီတဂၤဒီး အိၣ်ဝဲအသကိးတဂၤန့ၣ်န့ၣ် ဖိၣ်ဃဲပှၤပံတံအသကိးလၢရ့လိာ်သးလၢနီၢ်ဆံးခါခံဂၤန့ၣ်န့ၣ် အသကိးတဂၤန့ၣ် နက့ၤကိးဃါက့ၤလံလီၤနၤ, ခွါဖါပံတံ သကိးဖါပံတံဧၢ, ဆိလီၤနခိၣ်မး မီထီၣ်နခိၣ်မး ဝ့ၢ်ကျါတံၢ်ထူတံၢ်ဒၢနၤ ဝ့ၢ် ဖဲန့ၣ်လၤတံၢ်ဝံၤဒီး ဖဲန့ၣ်ဖိၣ်ဃဲပှၤပံတံ ပှၤလၤတံၢ်ဒီးရ့လီၤဒီးထၢ ခံဝီသၢဝီလွံၢ်ဝီဒ် ဝ့ၢ်ဒဲးလူၤကံဒွးပှၤတဂၤဒုး ဟဲဒိးထိလိာ်သးယါဒုးကသံဧါ. ဝ့ၢ်ပှၤကတဲလၢပှၤ တၢ်တဝီဒုးကတၢၢ်တဝီလီၤနီၤ, အလီၢ်ခံတဝီဒုး ပှၤတပျဲထိနၤလၢၤဘၣ်. ဖဲန့ၣ်ဘျီန့ၣ် ဖိၣ်ဃဲဖါပံတံကွၢ်ထီၣ်ဝဲဒၣ် ဒဲးလူၤအဝဲ ပှၤဒဲးယၢၤတဂၤန့ၣ်န့ၣ် မဲာ်န့ၣ်တဝဲ ဒဲးလူၤကံတဂၤန့ၣ်မဲာ်န့ၣ်တဝဲ ဟ့ၣ် သ့ဒံးဝဲလဲၣ်နၤ လ့သွံၣ်တကိၢ်ထီၣ်ဒံးဒီး ဟ့ၣ်တဘၢဘၢန့ၣ် ဟီနၤန့ၣ် ဘျီဒီးပှၤပျဲယါဒီးလံနၤ. ဖိၣ်ဃဲဖါပံတံပှၤလၤဘၣ်ဒီး ပပထံၣ်ကထံၣ်လီၤဘ့ၣ်သွံၣ်ကိၢ်ထီၣ်နၤဧၢ တဘျီညါန့ၣ်ဒုး သွံၣ်ကိၢ်န့ၣ် ပှၤထိတဘၣ်လၢၤဘၣ်နၤ. စီၤပှၤ ပလဲၤသးဆွဲဆွးဆွဲဆွး ပလဲၤသးလၢပလဲၤသးတၢ်လၢတထံၣ်ဃီန့ၣ်န့ၣ် ဖိၣ်ဃဲဖါပံတံပျၢ်ထီၣ်ဒီးလၢပှၤခၣ်ကၠီၤခံတထံၣ်န့ၣ် ပြးန့ၣ် ဖဲန့ၣ်န့ၣ် ပှၤခၣ်န့ၣ် ဝ့ၢ်တခီ တဝဲဘျီန့ၣ်န့ၣ် ပှၤ ဖဲန့ၣ်ဘျီန့ၣ် ဝ့ၢ်ယိၤဒိၣ်တဒူၣ်ဒုး ကၠီထံသးလၢကၠီလံနၤဧၢ တၢ်တဘျီညါန့ၣ်ဒုး လဲၤကွၢ်လီၤပှၤတဂၤခၣ်ဝ့ၢ်ပြးတခီဒီး ခၣ်ဝ့ၢ်ညီမူနီၢ်န့ၣ်န့ၣ် ဖဲန့ၣ်ဘျီန့ၣ် ယိၤဒိၣ်သးပှၢ်အိၣ်တဂၤနၤ ယိၤဒိၣ်သးပှၢ်တဂၤန့ၣ်ဒုး ဟဲထီၣ်လၢ ရှ့ခိၣ်န့ၣ် လၢပှၤထိတၢ်ရှ့ခိၣ်န့ၣ် ဟဲထီၣ်န့ၣ် ဆဲးထူလီၤခီၣ်န့ၣ် သၢထံၣ်တဝဲ ဘါလီၤဝဲဒၣ်ရှ့ခိၣ်ဘ့ၣ်န့ၣ် ခိၣ်န့ၣ်သၢထံၣ်လီၤန့ၣ် လဲၤဖူလဲၤလီၤဝဲဒၣ်လၢ အဝဲ ယိၤဒိၣ်လၢအခၣ်ဝ့ၢ်ထိဝဲဒၣ်ဒီး ဖိၣ်ဃဲဖါပံတံတဂၤန့ၣ်န့ၣ် တဂၤန့ၣ်န့ၣ် ဖူလဲၤလီၤဝဲခၣ်တထံၣ်န့ၣ် ဝ့ၢ်န့ၢ်ဝဲပြးတထံၣ်ဃီန့ၣ် အခၣ်န့ၣ်ဟဲက့ၤလိၤထီၣ်ပြးလီၤ. ဖဲန့ၣ်ဘျီန့ၣ်န့ၣ် ယိၤဒိၣ်သးပှၢ်လၢဟဲထီၣ်တဂၤန့ၣ်န့ၣ် ကွၢ်လီၤဝဲဒၣ်ဖိၣ်ဃဲဖါပံတံမဲာ်န့ၣ် တဝဲ လဲၤအိၣ်ကိးသးတဝဲ ဘျီဒီးတုၤမ့ၢ်လၢ ယိၤဒိၣ်တဂၤန့ၣ် တၢ်တဲယၤန့ၣ်ဘျီဒီး ဖိၣ်ဃဲဖါပံတံနၢၤလံမး ဘျီဒီးတုၤလၢယိၤဒိၣ်တဂၤန့ၣ် တၢ်ကိးဝဲဒၣ်ဖိၣ်ဃဲဖါပံတံန့ၣ် တၢ်မၢတၢ်လဲၤအိၣ်ကိးန့ၣ် ဖုသးပှၢ်န့ၣ် တၢ်မၢတၢ်လဲၤအိၣ်ကိးဘျီန့ၣ်န့ၣ် ဖဲန့ၣ်ပှၤထိဝံၤဘျီန့ၣ်န့ၣ် ဖိၣ်ဃဲဖါပံတံန့ၣ် လဲၤအိၣ်ကိးဝဲဒၣ်ယိၤဒိၣ်ဖုသးပှၢ်တဂၤန့ၣ်လီၤတဝဲ တုၤမ့ၢ်လၢတၢ်လဲၤအိၣ်ကိးဝဲဒၣ်ယိၤဒိၣ်ဖုသးပှၢ်တဂၤဘျီန့ၣ် ဖုသးပှၢ်တဂၤန့ၣ် တၢ်သံကွၢ်ဝဲဒၣ် ဖိၣ်ဃဲဖါပံတံအဂ့ၢ်အကျိၤန့ၣ် နနအိၣ်ဖဲန့ၣ်ကန့ၣ်ကန့ၣ် နဖံနဖုမး နဖုန့ၣ် အမံၤယါလဲၣ် ဒီးနဟံၣ်ဖိဃီဖိဒ်လဲၣ် ပှၤသံကွၢ်ဝဲဒၣ်ဟံၣ်ဖိဃီဖိအဂ့ၢ်အကျိၤတဆီတဆီန့ၣ် ဖဲဘျီန့ၣ် တၢ်တဲလၢဖိၣ်ဃဲဖါပံတံန့ၣ် တဲဝဲဒၣ်ယဖု အမံၤကန့ၣ်ကန့ၣ် ယဖုန့ၣ်န့ၣ် သးပှၢ်သံလံ ကန့ၣ် ဝ့ၢ်ယိၤဒိၣ်တဂၤန့ၣ် တဲဝဲအါ နဖုန့ၣ်လၢညါန့ၣ်ဒုးဒၣ်သးသကိးလဲၣ် ပှၤနဖုန့ၣ်ဒုးပ့ၣ်လံက့ၢ်တဝဲ တၢ်တဲကွၢ်ဝဲဒၣ်ဖိၣ်ဃဲဖါပံတံမဲာ်န့ၣ်တဝဲ ယိၤဒိၣ်ဖုသးပှၢ်တဂၤန့ၣ်မး တၢ်ကွၢ်ဝဲဒၣ်ဖိၣ်ဃဲဖါပံတံမဲာ်န့ၣ် တဝဲပှၤ နဖုလၢညါဒုးလံတက့ၢ်တဝဲ ပှၤအံၤဒုးပှၤပ့ၣ်လံက့ၢ်နၤ လၢညါဒုးတၢ်မုၣ်ကနီၤဖိလီၤကလၢ်နဖုဒုးန့ၣ် လိၣ်နတဲဝဲလဲၣ် ဟးတဝီတဖျၢၣ်န့ၣ် မုၣ်ကနီၤမ့ၢ်တလီၤဘၣ်ဂၤ 10 ဘၣ်န့ၣ်ဒုး အတၢ်က့ၤလၢဟံၣ်တမုာ်နဖုဂၤန့ၣ်န့ၣ် အီ ကန့ၣ်ဟီဧါ ဖိၣ်ဃဲဖါပံတံကွၢ်လီၤဖုဂၤန့ၣ် မ့ၢ်တဲဝဲ ကန့ၣ်ဟီဧါ နၤမးဖု နဲဒၣ်အံၤမး ပှၤဖုနာ်က့ဒုး ဖုအိၣ်ဘှံးအိၣ်သါလံ တဘျီညါဒုး လၢ ယိၤဒိၣ်ဖုပှၢ်န့ၣ် တၢ်ကွၢ်လီၤဒၣ်ဖိၣ်ဃဲဖါပံတံမဲာ်တဲဝဲ အါ ဖုနာ်က့ဒုး ဖုအိၣ်ဘှံးလံ တဘျီညါဒုးန့ၣ် ဖုဒုးပှၢ်သူၣ်က့သးပှၢ်ထီၣ်လံနၤ ဒီးထံၣ်ဘၣ်ညီလၢနၤထံၣ်ဃီဒီး သူၣ်ခုသးခု သူၣ်မုာ်သးမုာ်ညီလၢထံၣ်ဘၣ်ဝဲဒၣ်နၤနၤဧၢ, သ့ၣ်ညါညီဝဲဒၣ်လၢနဖုဒီး အလံၤခွါလၢနၤအဃိန့ၣ်ဒီး တၢ်ဘျုးကီလီၤနၤ တၢ်လံၤခွါဧၢ, ဒီးနမ့ၢ်က့ၤလၢနတၢ်လီၢ်တၢ်ကျဲဒီး ဟဲအါအိၣ်ကိးကီလၢ ဖုယိၤဒိၣ်တၢ်ကီၢ်အံၤတဘျီတဘျီယဲနၤ. ဒီးဖဲန့ၣ်လီၤန့ၣ် တၢ်တဲလၢဖိၣ်ဃဲဖါပံတံန့ၣ် ကွၢ်ထီၣ်ဝဲဒၣ်ယိၤဒိၣ် ဖုသးပှၢ်ယိၤဒိၣ်တဂၤန့ၣ်မဲာ်န့ၣ် တဲ ဖုဧၢ, သးခုလၢထံၣ်ဘၣ်နၤက့လီၤနၤ, ယဲနာ်က့သ့ၣ်ဒီး ပှၤနအိၣ်တၢ်လီၢ်တကျးဒီးမုာ်ရၤလံနၤ, ကစၢၢ်ဒိၣ်ကစၢၢ်ထီရၤလံနၤ, ပျီၣ်တၢ်ဟီလဲၣ်နၤ, ပှၤတၢ်အံၤဒုးဘၣ်ဟဲမၤတၢ်ဟီ စၢၤသွဲၣ်ဖဲတဂၤခံဂၤသ့နၤ. တၢ်တဲဝဲဒၣ်လၢ ဖုယိၤဒိၣ်တဂၤန့ၣ် တၢ်ကွၢ်လီၤဝဲဒၣ်ဖိၣ်ဃဲဖါပံတံမဲာ်န့ၣ် တဲဝဲတၢ်လံၤဖိဧၢ တဲယိၤဒိၣ်မုၣ်ကျါ နကွၢ်မ့ၢ်ဂ့ၤန့ၣ်န့ၣ် ကဲလိနဖုလၢညါဝံၤလီၤ. ဝၣ်လီၤပှၤသဝီတဖျၢၣ်န့ၣ် ချုးတဂၤခံဂၤ, ဝၣ်ဒီးသဝီတဖျၢၣ်န့ၣ် ချုးတဂၤခံဂၤ နဘၣ်မၤန့ၣ်မး. ဟးဝးဝဲဒၣ်ကီၢ်ပယီၤတဘ့ၣ်န့ၣ် ပူၤဝးဂီၤကျီလီၤဒီး နမ့ၢ်ဟံးက့ၤနမါန့ၣ် ဟံးက့ၤန့ၣ် တဲဝဲ. ဖဲန့ၣ်ဝံၤလီၤန့ၣ် ဖိၣ်ဃဲဖါပံတံန့ၣ် ကူၣ်ထီၣ်တၢ်အံၤလီၤနၤ, တၢ်တနၤန့ၣ်ဒုးဝၣ်လီၤလၢပှၤမၤဘူၣ်မၤပွဲဘၣ်လၢတၢ်လီၤတၢ်ဖီလီၤနၤဧၢ, ဖဲန့ၣ်ဒုး ဖိၣ်ဃဲဖးပံတံဝၢ်လီၤဒၣ်ရဲၣ်န့ၣ် ဖုသးပှၢ်ပီၢ်ခံသွါလီၤ. ဝၢ်လီၤဒၣ်ရဲၣ်တၢ်ဖူထီၣ်ခိၣ်လၢသိနၢမူတခါန့ၣ်န့ၣ် ဖုဖးဒိၣ်ဒုး တၢ်တဲလၢယိၤဖုဖးဒိၣ်တဂၤန့ၣ် သ့ၣ်ညါလံနၤ ပှၢ်ပှၤအံၤဒုးဖူထီၣ်ဖုကသံၣ်လီၤတံၢ်လံ ပှၤတဂၤအံၤဒုး နၢမူတမီၢ်အံၤဒုး ကသံၣ်ဒုးတခိၣ်ဃီဒီးယကသံၣ်လီၤ. အဃိန့ၣ်ဒုးန့ၣ် ပှၤတၢ်လံၤဖိရၤဒုး တနၤယါဒုး မုၣ်ကနီၤဒုး ကကွံတဂၤခံဂၤဒၣ်ဟီ. ဖဲန့ၣ်ဖိၣ်ဃဲဖးပံတံန့ၣ် ဝၢ်လီၤလံနၤ. တုၤလၢဝၢ်လီၤတၢ်တဟါန့ၣ်န့ၣ် ပှၤမုၣ်ကနီၤဖိနာ်က့လူၤပီၢ်ခံတပြၢၢ်န့ၣ်န့ၣ် တုၤမ့ၢ်လၢဖိၣ်ဃဲဖးပံတံမ့ၢ်တဲဘၣ်တၢ်ဒီးပှၤပိာ်မုၣ်တဂၤန့ၣ်န့ၣ် ယိၤဒိၣ်မုၣ်တကျးန့ၣ်န့ၣ် ပီၢ်ထီၣ်အခံဒီပြၢၢ်န့ၣ် ကဲဝဲဒၣ် ကိးညါအဂၤ 30 ညါ တဝဲပီၢ်ထီၣ်အခံန့ၣ် အါ ဖိၣ်ဃဲဖးပံတံလၢပျၢၤလၢကစၢၢ်တမၤဘူးဘၣ်ပိာ်မုၣ်နီတဘျီဒီး ပျံၤတၢ် ပြံးခိၣ်ပြံးခံ မဲာ်ခိၣ်မဲာ်ဆှးအံၤနၤ ပျံၤပှၤပိာ်မုၣ်နၤ ပှၤပိာ်မုၣ်ဟဲဖီၣ်ဆူၣ်အီၤကလၢ်တဘျီညါန့ၣ်ဒုး အ့ မၤန့ၣ်ရ့သုနၤ ဖဲန့ၣ်ဘျီန့ၣ် ဖုသးပှၢ်န့ၣ် တၢ်က့ၤကိးဝဲဒၣ်လၢအဟံၣ်န့ၣ် တဲဝဲ တၢ်လံၤဖိဧၢ တၢ်နၤန့ၣ် ဖုတမံလၢဟံၣ်ပူၤဘၣ် ဖုကပျဲလီၤနၤဒ်ကွၢ်လၢနအိၣ်ဘၣ်န့ၣ် နအိၣ်နဆိးသ့မၤသ့အီၣ်သ့န့ၣ် ဖဲန့ၣ်ဖိၣ်ဃဲဖးပံတံအိၣ်ဝဲဒၣ်လၢ ဖုတၢ်တဲလၢ ဖုယိၤဒိၣ်တဂၤန့ၣ်ဟံၣ်ပူၤန့ၣ် ပှၤမုၣ်ကနီၤဖိဟဲလီၤဒီဖှဲးလၢအအိၣ်န့ၣ် တၢ်နၤဝံၤလီၤန့ၣ် မုၢ်ဆ့ၣ်တီၢ်လီၤ ပှၤဖိၣ်ဃဲဖးပံတံတဲဝဲဒွးလၢသးပူၤဒုးတပ့ၢ်ဘၣ်နၤ ယသကိးဖိရၤလဲၤက့ၤဖဲလဲၣ်တၢ်နံၤညါလီၤမၢ်ပ့ၢ် တၢ်လဲၤလူၤဃုကဒါဒီးသကိးဖိတဘဲ လူၤဃုဒီးသကိးဖိတဘဲလီၤဒီး ပှၤက့ၤဟဲက့ၤလၢပှၤကညီကျါလံနၤ တဘျီညါန့ၣ်ဒုး ဟဲက့ၤလံ ဟဲက့ၤလံလီၤန့ၣ် ပှၤဒွးဒုးဟးဘၣ်တဝးဒံးဘၣ်နၤ ကဝၢ်လီၤလၢပယီၤကျါတဘဲနၤ တၢ်ဝၢ်လီၤပယီၤကျါန့ၣ်ကန့ၣ်လီၤ လဲၤဖဲလဲၣ်ဖဲလဲၣ်န့ၣ် ပှၤတၢ်တဲဝဲဒၣ်ပှၤဖါန့ၣ်ဒုး ပှၤပ့ၢ်လံၤက့ၤထီၣ်လံ တဘျီ ဖိၣ်ဃဲဖးပံတံန့ၣ်ဒုး ပ့ၢ်ထီၣ်လံနၤ ဒွးဒုးကထီၣ်လၢကစၢၢ်ခံ ကလၢကစၢၢ်နါဃါခံကစၢၢ်ကလိကျါထံၣ်နၤ ပှၤကလဲၤထီၣ်လၢပှၤကညီတၢ်လီၢ်တၢ်ကျဲလၢ ပှၤကစၢၢ်ခိၣ်ဖိအ့ၣ်သံးတၢ်လီၢ်တဘဲနၤ ဘျီန့ၣ် ဖိၣ်ဃဲဖးပံတံန့ၣ် ထီၣ်လၢကစၢၢ်ခံကလိကျါလွဲၢ်တဂၤလီၤ တဘျီညါန့ၣ်ဒုး ဟံၣ်တအိၣ်ဃီတအိၣ်လၢၤဘၣ် ဒီးတၢ်ဖိတၢ်လံၤ တလိၣ်ကိၢ်တလိၣ်ဂီၤလၢၤဘၣ် မိၢ်တအိၣ်ပၢ်တအိၣ်ပုၢ်တအိၣ်တဝဲၢ်တဝၢ်လီၤဒီး ကွၢ်လၢဒွးလီၤကလဲၤကတိၤလီၤ တအိၣ်ပှၤသဝီဒီး အိၣ်ပှၤသဝီ တအိၣ်ပှၤဟံၣ်ဒီးထီၣ်ပှၤဟံၣ်လီၤနၤ ဖဲန့ၣ်န့ၣ်လွဲၢ်လီၤ ဆီဖါတဘိပှ့ၤလီၤန့ၣ် လွဲၢ်တၢ်တဝဲ လဲၤလဲၤလဲၤထီၣ်လၢ ပှၤကညီကစၢၢ်ခိၣ်သဝီဘျီန့ၣ်န့ၣ် ကညီမုၣ်ဖိကျါဂ့ၤတၢ်လံ ကစၢၢ်ခိၣ်မုၣ်ဖိကျါဒီး ဆ့မိၢ်ဝါဂၤဘ့ၣ်ဂၤဘ့ၣ် ချၢဃံန့ၣ်အိၣ်ဒီးထံတၢၢ်ဂၤဖျၢၣ်ဂၤဖျၢၣ် တၢ်လဲၤလုၢ်ထံလုၢ်နိနၤ ပှၤဖိၣ်ဃဲဖးပံတံဒုးဒွးလိာ်သးဒုးတဘျီညါဒုး ကဟဲမၤလၢကစၢၢ်ခိၣ်တဘဲဟီနၤဧၢ လဲၤလၢကစၢၢ်ခိၣ်တၢ်လီၢ်တတီၤန့ၣ်ဘျီန့ၣ် တဲဝဲဒၣ်ပှၤသဝီတဖျၢၣ်န့ၣ်ဒုးတၢ်လီၢ်ဆူၣ်နၤဧၢ သဝီတဖျၢၣ်န့ၣ်ဒုးတၢ်လီၢ်ဆူၣ်တၢ်လီၢ်ဃိၤ ပှၤသီမ့ၢ်ဟဲနုာ်လီၤဒုး ပှၤအါတက့ၢ်လၢ ပှၤသူၣ်က့သးပှၢ်တရၢၢ်န့ၣ်ဂဲၤပှၤညီလီၤတဝဲ ပှၤသဝီသးပှၢ်လၢကစၢၢ်ခိၣ်နါဃါခံသဝီတရၢၢ်န့ၣ် ပှၤသူၣ်က့သးပှၢ်တရၢၢ်န့ၣ်န့ၣ် ပှၤထူလံၤဖိတရၢၢ်န့ၣ်ဒုးမၤတဂ့ၤ ဟးဂဲၤပှၤညီမုာ်တဝဲ ပှၤသီပှၤဖိဒံဖိသၣ်မ့ၢ်ဂ့ၤ ပှၤလၢလဲၤနုာ်လီၤသဝီပူၤန့ၣ် မ့ၢ်တဃ့မုၣ်ဃ့ခွဲး မ့ၢ်တလဲၤတဲဒီးပှၤသူၣ်က့သးပှၢ်ဘၣ်န့ၣ်န့ၣ် လဲၤဒၣ်ရဲၣ် လဲၤထီၣ်လၢပှၤဟံၣ်မ့ၢ်မံယါန့ၣ်န့ၣ် ပှၤသူၣ်က့သးပှၢ်တရၢၢ်န့ၣ်ဂဲၤဝဲတဝဲ ဘျီန့ၣ်တၢ်တနၤန့ၣ်န့ၣ် တဲဝဲဒၣ်လၢ ဖိၣ်ဃဲဖးပံတံန့ၣ် လဲၤမံဝဲဟံၣ်တဖျၢၣ်န့ၣ်ဘျီန့ၣ်န့ၣ် မံနီၤဃဲကနၤန့ၣ် ပှၤလၢတၢ်ကပၤန့ၣ် တၢ်ဟဲယူၤသီၣ်ဒ်သိးထိၣ်ဖိဟဲယူၤသီၣ်တဘ့ၣ်နၤ ဖူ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  ဖူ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  တၢ်ဟဲနုာ်လၢဒၢးပူၤဆွံ တၢ်ဟဲယူၤတီတီဝဲဒၣ်ဖဲဖိၣ်ဃဲဖးပံတံအခိၣ် အခုတခၢၣ် ဖဲမံနီၤတခၢၣ်ဝဲဒၣ်ခုတခၢၣ်လၢကျိးလီၤဒၣ်ဝဲ လၢခုတခၢၣ်န့ၣ် ပှၤမၤလီၤလၢ အဝဲဝၣ်ကျုၢ်လီၤဖဲန့ၣ်ခါန့ၣ် အလီၢ်မံခိၣ်ဖဲန့ၣ် တၢ်ထိၣ်ဟဲယူၤသီၣ်ဖီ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  တၢ်ဟဲနုာ်လီၤလၢအပူၤန့ၣ် တၢ်ဟဲနုာ်လၢဒၢးပူၤန့ၣ် တၢ်ဟဲယူၤတီတီဝဲဒၣ်ဖဲအဖီခိၣ်န့ၣ် ဖူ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 တဝီ ခံဝီသၢဝီဘျီန့ၣ်န့ၣ် ဖိၣ်ဃဲဖးပံတံဆိကမိၣ်တၢ်အံၤဒုး တၢ်ဝဲဒုးလီၤတံၢ်လံ တၢ်ကဘၣ်ဟဲ ပှၤကဘၣ်ဟဲဂဲၤယၤ ပှၤကဘၣ်ဂဲၤယၤတဂၤန့ၣ် လီၤတံၢ်လံ ပှၤဂဲၤတၢ်ရၢၢ်န့ၣ် ကဘၣ်မ့ၢ်ပှၤသူၣ်က့သးပှၢ်လီၤ. ဖဲန့ၣ်ဘျီန့ၣ် တၢ်တဲဝဲလၢဖိၣ်ဃဲဖးပံတံန့ၣ် ဆိကမိၣ်လီၤသးပူၤဒုး အဟၢနၤတလိၣ်ဘၣ် သုကဂဲၤယၤဖဲလဲၣ်တကွဲးလဲၣ်န့ၣ်ဂဲၤသ့ လၢအဆိကမိၣ်လၢသးပူၤလီၤဒီး ဖဲန့ၣ်ဘျီန့ၣ် ထိၣ်တဘ့ၣ်န့ၣ် ဟဲယူၤဝ့ၤဝီၤတဝီခံဝီဒီး ဖိၣ်ဃဲဖးပံတံန့ၣ်တဲဝဲ ကွၢ်ထီၣ်ထိၣ်တဘ့ၣ်န့ၣ်မဲာ်န့ၣ်တဲဝဲ ထိၣ်ဖိဧၢ, တၢ်လီၢ်လၢနကကၠီလီၤအလီၢ်မ့ၢ်အိၣ်န့ၣ်န့ၣ် လဲၤကၠီလီၤအီၤ, ဒီးတၢ်လီၢ်လၢသ့ၣ်ဒ့ဖိမ့ၢ်ဂ့ၤ သ့ၣ်ဖိဝၣ်ဖိအခံလၢနကၠီလီၤအလီၢ်မုာ်မုာ်အလီၢ်န့ၣ် လဲၤကၠီလီၤ, နာ်က့လၢယလိၤန့ၣ် ဟဲကၠီလီၤတဂ့ၤ, ခဲကၢန့ၣ် နကသံ ယိၤကွံာ် က့ၤဝဲလၢနတၢ် က့ၤဝဲလၢနလီၢ်နကျဲန့ၣ်န့ၣ်, ထိၣ်ဖိတဘ့ၣ်န့ၣ်န့ၣ် တုၤမ့ၢ်လၢအဝဲဖိၣ်ဃဲဖးပံတံတဲအီၤဒ်န့ၣ်ဝံၤဘျီန့ၣ်န့ၣ်, ထိၣ်ဖိတဘ့ၣ်န့ၣ် က့ၤယူၤလီၤနၤ, က့ၤယူၤဝံၤလီၤန့ၣ် ပှၤတကၠိဖိနၤလၢဃီခီၣ်ထံးန့ၣ် တၢ်ဟဲသီၣ်တခါ တၢ်ဟဲကညီၤသီၣ်, ဟဲကညီၤသီၣ်ဒ်သိးလၢဘီၣ်သိၣ်ကညီၤသီၣ်န့ၣ် ရၢရၢနၤ တၢ်တခါအံၤတၢ်လၢ်လဲၣ်, ဖိၣ်ဃဲဖးပံတံဆိကမိၣ်လၢအသးပူၤ တၢ်တခါအံၤတၢ်လၢ်လဲၣ်နၤ, တကၠိၢ်ဖိန့ၣ် ဃီသွါထီၣ်သီၣ်ဃီကြး ကြဲး ကြဲး ကြဲးဘျီန့ၣ်န့ၣ်, ဖိၣ်ဃဲဖးပံတံကွၢ်စူၣ်ဂီၤလၢတၢ်ကဆိးန့ၣ် သၣ်မံညီၤဖးသူဖးဒိၣ်တဒုမ့ၢ်လဲၣ်နၤ, တမ့ၢ်သၣ်မံညီၤဖိမ့ၢ်လဲၣ် တၢ်တဒုသူယုၢ်နၤ, သၣ်မံညီၤဖးဒိၣ်သူတဒု, ဟဲထီၣ်ညါကၠီလီၤကၠီငီၤတီငီၤတီငီၤ ဟဲထီၣ်လၢဖိၣ်ဃဲဖးပံတံအခီၣ်ထံးန့ၣ်, ကွၢ်ထီၣ်ဝဲဒၣ်ဖိၣ်ဃဲဖးပံတံအမဲာ်န့ၣ် တဝဲတၢ်မဲာ်သၣ်ချံအိၣ်ညါဂီၤအုၣ်ကနၤန့ၣ်န့ၣ်, ဖိၣ်ဃဲဖးပံတံကွၢ်လီၤကဒါက့ၤသၣ်မံညီၤသူတဒုန့ၣ် တဝဲ နလီၢ်နကျဲ နတၢ်လီၢ်တၢ်ကျဲလၢနဂီၢ်မ့ၢ်အိၣ်န့ၣ်န့ၣ် လဲၤ, နမ့ၢ်အဲၣ်ဒိးဃုအီၣ်နဆၣ်န့ၣ် လဲၤဃုအီၣ်လၢတၢ်လီၢ်လၢအဂၤ, ဟဲဃုအီၣ်လၢယအိၣ်တဂ့ၤ, နမ့ၢ်ဟဲဃုအီၣ်ယအိၣ်ဒီး ဘၣ်သ့ၣ်သ့ၣ်ဒီးယကဖီနၤ. ဒီးသၣ်မံညီၤတဒုကနၣ်ထီၣ်ဝဲဒၣ်လၢ ဖိၣ်ဃဲဖးပံတံရၤတဲဒၣ်ယၤတထံၣ်ဃီန့ၣ် တၢ်က့ၤလီၤနၤ, သၣ်မံညီၤသူဖးဒိၣ်တဒုန့ၣ် က့ၤသွါ, က့ၤဘျီန့ၣ် မုၢ်ဝါလီၤတဘျီညါန့ၣ်ဒုး မုၢ်ဝါဘျီန့ၣ်န့ၣ်, ဖဲန့ၣ်ဘျီန့ၣ်န့ၣ် ပှၤသဝီဖိပှၤသူၣ်က့သးပှၢ်အိၣ်တဂၤနၤ, တၢ်ဟဲဂီၤမး, တၢ်ဟဲဝဲဒၣ်လၢ ဖိၣ်ဃဲဖးပံတံအဟဲမံဒၢးတဖျၢၣ်န့ၣ်အပူၤန့ၣ်, ဟဲလီၤဒီးပှၤသဝီဖိကျါ ပှၤညီလၢညါန့ၣ် ပှၤအါတက့ၢ်လၢ အဝဲသ့ၣ်န့ၣ် ဟးဂဲၤဆၢထၢၣ်မံဆိ ဂဲၤဆၢထၢၣ်ဆိမး, တၢ်တနၤန့ၣ်န့ၣ် ဘၣ်ဝဲဒၣ်လၢဖိၣ်ဃဲဖးပံတံန့ၣ် မံနီၢ်ကးအဃိန့ၣ် မံဆၢထၢၣ်နီၢ်ကးတကဲး, တၢ်သးပှၢ်န့ၣ် ဟဲထီၣ်လၢဟံၣ်ပူၤဘျီန့ၣ်န့ၣ် တၢ်ဟဲတဲဝဲ ပှၤဟဲသီတဂၤဟီဧါ, ပှၤဟဲမံပှၤတမှံၤဟီဧါနၤ, တၢ်ဟဲတဲတၢ်သီၣ်ပဲာ်တဲပဲာ်တဲာ်လီၤဒီး တၢ်ဟဲလၢပှၤခွါပှၤဖးကွၢ်ထံးန့ၣ်, ပှၤမၤကဲၤထီၣ်မ့ၣ်အူ ပှၤဆိးမ့ၣ်အူဃဲဃဲ, ဖဲန့ၣ်ဘျီန့ၣ် ဖိၣ်ဃဲဖးပံတံဆိကမိၣ်လီၤသးပှၢ်တၢ်နၤညါမံတၢ်လီၤဆီနၤ, လဲၤလိၣ်ယၤလဲၣ် ဖဲန့ၣ်ဘျီဒီး ဖိၣ်ဃဲဖးပံတံဂဲၤဆၢထၢၣ်ပျၢ်မဲာ်ပျၢ်နါလီၤန့ၣ်, အထၢၣ်ဖိတဖျၢၣ်လၢအဝံဝဲန့ၣ်ဒုး တဘ့ၣ်လီၤဝဲနီတစဲးဘၣ်နၤ, မံဒီးမံဝံဒီးထၢၣ်, လဲၤပျၢ်မဲာ်ပျၢ်မဲာ်ဒီးဝံဒီးထၢၣ်လီၤတဘျီညါန့ၣ်ဒုး, တဒွးဝဲဒီးသဝီတဖျၢၣ်ဒုး တၢ်လီၢ်ဆူနၤ ဖဲန့ၣ်အဃိန့ၣ်ဒီး, ပှၤတကၠိဖိဘျီန့ၣ်န့ၣ် ဖုသးပှၢ်န့ၣ် တၢ်ဟဲကွၢ်ထီၣ်ဝဲဒၣ်အဝဲ ဖိၣ်ဃဲဖးပံတံမဲာ်န့ၣ် တဲဝဲတၢ်လံၤခွါဧၢ, လဲၤအီၣ်မ့ၤဒီးဖုမး, ဖုနာ်က့ဖီဝဲဒၣ်လူၢ်ခ့ဒီးကပီၤနၤဧၢ, လဲၤအီၣ်မ့ၤဒီးဖုယၤ, ဖဲန့ၣ်ပှၤသဝီဖိကျါန့ၣ် တုၤမ့ၢ်လၢသ့ၣ်ညါဝဲဒၣ်လၢပှၤတမှံၤဟဲအိၣ်မံဖဲန့ၣ်တဂၤလီၤန့ၣ် ပှၤဟဲကိးဒုးအီၣ်မ့ၤနၤဧၢ, ပှၤဟဲကိးဒုးအီၣ်မ့ၤတဂၤ, တဂၤတဂၤတဂၤ ဖိၣ်ဃဲဖးပံတံန့ၣ် ဟးအီၣ်မ့ၤဝးဂီၤကျီၤဒၢးရၢန့ၣ်ဘျီဒီး, ဝ့ၢ်ဟုးဖၢတဖျၢၣ်ဒီး အိၣ်ဂ့ၤလီၢ်တဘၣ်လၢၤဘၣ်နၤ, ဟုးဖၢတဖျၢၣ်ကးတၢ်ဒုး, ကးပှၢ်ကးသ့ကးတဘၣ်လၢၤဘၣ်နၤ ဟုးဖၢတဖျၢၣ်အံၤဒုး ဖဲန့ၣ်ဘျီဒီး ပှၤသဝီဖိကျါန့ၣ် ကွၢ်ထံဝဲဒၣ်ပှၤတဂၤအံၤန့ၣ် လီၤဆီနၤ, ဖိၣ်ဃဲဖးပံတံရၤအံၤဒုးလီၤဆီနၤ, မ့ၢ်တၢ်သံကွၢ်ကဒါဒီးဝဲန့ၣ် ပှၤသဝီဖိတကျါန့ၣ် သံကွၢ်အီၤ, ဖိဒိၣ်ခွါတၢ်လံၤခွါဧၢ, မ့ၢ်နကလဲၤတုၤဖဲလဲၣ်, မ့ၢ်နကလဲၤဖျိက့ၤဖဲလဲၣ်နၤ, နကလဲၤတုၤလၢတၢ်လီၢ်ဖဲလဲၣ်တတီၤလဲၣ် တၢ်တဲလီၤန့ၣ် ဖိၣ်ဃဲဖးပံတံန့ၣ် ကွၢ်လီၤဝဲဒူၣ်န့ၣ်မဲာ်န့ၣ် တဲဝဲ တၢ်လံၤဖိဒုး ကလဲၤတုၤဖဲလဲၣ်ဖျီၣ်ဒုး တသ့ၣ်ညါဘၣ်နၤ, ဆီဖါတဘိပှ့ၤလီၤ, မိၢ်တအိၣ်ပၢ်တအိၣ် ဖံတအိၣ်ဖုတအိၣ်လၢၤဘၣ်, မုၢ်ဂၢ်ဖးတံၢ်တအိၣ်ဘၣ်, ဖိၣ်ဃဲဆၢခိၣ်ဒုးယၤတဂၤအံၤလီၤ, တဲဝဲ တၢ်အိၣ်မူတစိၤလၢဟီၣ်ခိၣ်ချၢတဘ့ၣ်ချၢဃံဒုး ဖဲန့ၣ်ဘျီန့ၣ် ဖုသးပှၢ်လၢတၢ်လဲၤကွၢ်စူၣ်အီၤတဂၤန့ၣ်န့ၣ် တၢ်ကိးကဒါအီၤတဲဝဲ, တၢ်လံၤခွါဧၢ, ပှၢ်နၤအံၤနဖးဆူၣ်ညါမၢ်, နဖးဆူၣ်ညါမၢ် နၤအံၤ တၢ်ကွၢ်လီၤဝဲဒၣ်ဖိၣ်ဃဲဖးပံတံမဲာ်န့ၣ် တဲဝဲ, တၢ်လံၤခွါဧၢ နၤအံၤနဖးဆူၣ်ညါမၢ်, မနၤကယဟဲလၢနအိၣ်နသ့ၣ်ညါ, ဖိၣ်ဃဲဖးပံတံတဲဝဲဒီး သ့ၣ်ညါလဲၣ်ဖု, မနၤထိၣ်ဖိဟဲမးတဘ့ၣ်ဒီး သၣ်မံညီၤသူဖိဟဲမးတဒုဒီး ယကွၢ်ဒီးတၢ်အံၤ တဂ့ၤဘၣ်ဒၣ် ယမ့ၢ်မၤဒီး ခဲကၢကသံဘၣ်ဖုး ခဲကၢဒီး တဂ့ၤဘၣ်, ယဟးတၢ်လီၢ်တၢ်ကျဲယၤန့ၣ်န့ၣ် ယတအဲၣ်ဒိးဟးမၤပှၤညီဘၣ်အဃိန့ၣ်ဒီး ဟဲဒံးအကျီဒီးက့ၤဒၣ်ဝဲ ဒံးအကျီဒီး ယတဲအီၤဒီး နၢ်လိၤကီးလီၤမၢ် တၢ်တဒူၣ်န့ၣ် အက့ၤလီၤမၢ်. ဖုသးပှၢ်န့ၣ် တဲဝဲဒၣ် ယၤလီၤ ယလဲၤဟးအိၣ်ကိးနၤမဟါမး ယလဲၤစါကွၢ်နၤမ့ၢ် နၤအံၤမ့ၢ် နမၤသးဒ်လဲၣ် နၤအံၤမ့ၢ်နကပလီၢ်သူၣ်ပလီၢ်သးယၤ မ့ၢ်နၤအံၤမ့ၢ်နကကျၢယၤနၤ. ဖုသးပှၢ်တဲ တၢ်လံၤဖိဧၢ နၤအံၤဒုး ပှၢ်နဖးဆူၣ်ညါနၤ, ဖုလဲၤမၤနၤတဘူၣ်ဘၣ် နၤအံၤဒုး နဖးဆူၣ်ညါ. ပှၢ်ဖုလဲၤကွၢ်နခီၣ်ထံးမနၤန့ၣ် တၢ်ဖးဒိၣ်ခိးလီၤသ့ၣ်ဖုတဒုဒုတပြဲဘၣ်နၤ, အိၣ်တီတီဝဲနခီၣ်ထံးန့ၣ်တဲဝဲ. ပှၢ်ဖုကွၢ်ထီၣ်ထံဂီၤ ဖုကညီၤထီၣ်ထံဂီၤဒီး ဖုဘၣ်ဟဲက့ၤလီၤနၤ. ဖဲန့ၣ်ဒုးဖိၣ်ဃဲဖးပံတံဆိကမိၣ်အသးဒီး မတၤဖးဒိၣ်တဒုလဲၣ် အိၣ်လၢယခီၣ်ထံးန့ၣ် ဘျီတၢ်သံကွၢ်လီၤဝဲဒၣ်ဖုဖးဒိၣ်တဂၤန့ၣ် ဖုတဂၤန့ၣ်မဲာ်န့ၣ် တဲဝဲဖု နထံၣ်မတၤဖးဒိၣ်လဲၣ်နၤ, တၢ်မနုၤဖးဒိၣ်မးတအိၣ်နီတမံၤဘၣ်. တၢ်တဒုဒု လးတၢတဲဝဲ တၢ်တဒုဒု ပှၢ်မဲာ်သၣ်ချံအိၣ်ညါ လါအုၣ်ကနၤန့ၣ်န့ၣ် ဖးဒိၣ်တဒု အိၣ်တီတီဝဲနခီၣ်ထံးန့ၣ်တဲဝဲ. ပှၤဆ့ၣ်နီၤညီဖဲနခီၣ်ထံးန့ၣ်တဝဲ ပှၤတၢ်တဒုဒုတပြဲဘၣ်နၤ, လီၤဂာ်လၢခ့ယုၢ်လိၤလိၤ တလီၤဂာ်ခ့ယုၢ်ဘၣ်လိၤလိၤယဲတဝဲ, ဝ့ၢ်ဖိၣ်ဃဲပှၤပံၤတံၤဆိကမိၣ်လီၤသးအါ တၢ်အံၤဒုး မၤကလဲၣ်နၤ, မၤပ့ၢ်ဝဲလဲၣ်နၤ မိၢ်ယၤဒုး မိၢ်ဒီးဖိဒီးမါမၤပ့ၢ်ဝဲလဲၣ်နၤ တၢ်အံၤဒုး ဖိၣ်ဃဲပှၤပံၤတံၤမၢဝဲဒၣ်ဖုသးပှၢ်န့ၣ်ဒွးန့ၣ်, ဖုသးပှၢ်န့ၣ်ဒွးဝဲဒၣ်ဝဲဖိၣ်ဃဲဖါပံၤတံၤန့ၣ် ပှၤတၢ်လံၤခွါဧၢ နၤအံၤဒုး နကသံၣ်ခါအံၤဒုး ဖုတချုးန့ၢ်ဘၣ်ဘၣ်နၤ, နကသံၣ်ခါဒုးဖးဂ့ၤနၤ, မတၤဟ့ၣ်နၤလဲၣ်, ကသံၣ်တခါအံၤဒုး ဖုတချုးန့ၢ်ဘၣ် ဖုလီၢ်ကီန့ၢ်ကသံၣ်ယါတခါယဲနၤ, ဖုတချုးန့ၢ်ဘၣ်ဘၣ်. ဖဲန့ၣ်ဝံၤလီၤဒီး ပှၤတဲဝဲဒၣ်လၢဖိၣ်ဃဲဖါပံၤတံၤန့ၣ်န့ၣ် တဲဝဲဒၣ်အၢ ဖု, ယကသံၣ်တခါအံၤန့ၣ် ယတသ့ၣ်ညါက့ဘၣ် ယဖုန့ၣ်ဟ့ၣ်လီၤယၤလီၤ. ဒီးယဖုန့ၣ်တချုးအသံဘၣ်န့ၣ် အထးဖိတဘိန့ၣ် နုာ်လီၤလၢယဘ့ၣ်လါန့ၣ်, အဃိန့ၣ်ဒီး မ့ၢ်ဂ့ၤဒ်လဲၣ်ဂ့ၤဒ်လီၤဒီး ယတကျၢၤယဘၣ်နၤ. ဖဲန့ၣ်ဖုသးပှၢ်န့ၣ် တၢ်ကွၢ်လီၤဝဲဒၣ် ဖိၣ်ဃဲဖါပံၤတံၤမဲာ်န့ၣ် တၢ်လံၤခွါဧၢ, ဟးဟီၣ်မ့မ့ၢ်နၤအံၤဒုး နၤတဂၤအံၤဒုး နမ့ၢ်ဟးလၢဟီၣ်ခိၣ်ချၢတဘ့ၣ်ချၢဃံဒုး ဝးဂီၤကျီၤတဝီမး ဟံးနမါန့ၣ်. ဖဲန့ၣ်ဘျီန့ၣ် ဖိၣ်ဃဲဖါပံၤတံၤဖျိးထီၣ်လံနၤ, တဲဘၣ်ဖုသးပှၢ်န့ၣ် တၢ်ဘျုးတၢ်ဖှိၣ်လီၤဖုဧၢ ကလီၤ ယကဖျိးထီၣ်လီၤနီၤ. ဖိၣ်ဃဲဖါပံၤတံၤဖျိးလၢကစၢၢ်ကျါဒီးလံနၤ လွဲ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 တုၤလၢ ပှၢ်ဖးယီၤတဘ့ၣ်န့ၣ်အပူၤန့ၣ်တဝဲ ကွၢ်ဃီၤတၢ်မဲာ်ညါန့ၣ် ထံၣ်ဝဲဒၣ်လၢပှၤဟးတဂၤနၤ, ထံၣ်ပှၤဟးတဂၤတီၤငဲတီၤန့ၣ်လၢမဲာ်ညါန့ၣ် ကွၢ်ဝဲဒၣ်ဟးကယီကယီလၢန့ၣ် ဖိၣ်ဃဲဖါပံၤတံၤလူၤလံနၤ, လဲၤလူၤဝဲလဲၤလိဒီးတၢ်ရၤန့ၣ် ဟးလီၤထီၣ်နဲၣ်ထီၣ်နဲၣ်ယါလီၤန့ၣ် လူၤဝဲတချုးဘၣ်. ဖိၣ်ဃဲဖါပံၤတံၤဆိကမိၣ် ပှၤမတၤလဲၣ်ဒၣ်အံၤဒုး မတၤလဲၣ် တၢ်လီၢ်တတီၤတၢ်လီၢ်ဆူၣ်ဃီဒီး ပှၢ်ဖးယီၤတဘ့ၣ်ပူၤန့ၣ် တကၠိဖိလီၤနၤ တၢ်ကွၢ်ဃီၤဒၣ်က့ၤဒၣ်မဲာ်လၢဖိၣ်ဃဲဖါပံၤတံၤအိၣ်န့ၣ် တၢ်ရၤမဲာ်သၣ်တဘ့ၣ်ဒုး တလီၤဂာ်ပှၤကညီလဲၣ်နၤ အိးထီၣ်ပသ့အကိာ်ပူၤ အ့ထီၣ်ပသ့အမဲာ်တထံၣ်ဃီန့ၣ် တၢ်ဟဲစံၣ်လူၤဝဲဒၣ်ဖိၣ်ဃဲဖါပံၤတံၤန့ၣ် ဖဲန့ၣ်လီၤန့ၣ် ဖိၣ်ဃဲဖါပံၤတံၤန့ၣ် တစံၣ်ဘၣ် ဆၢထၢၣ်ညါကွၢ်ဃီၤညါတၢ်ဒုးန့ၣ် မဲာ်သၣ်ချံန့ၣ်ကဲအုၣ်ကနၤန့ၣ် တၢ်ဟဲဃီၤ ကညီၤဃီၤလၢအအိၣ် တၢ်ဟဲဃီၤကယီကယီလၢအအိၣ်န့ၣ် ကဲရဲကဲရဲဟဲဃီၤလၢအအိၣ်ဘျီန့ၣ်န့ၣ် ပှၤ ဖိၣ်ဃဲဖါပံၤတံၤဒွးဒုး တၢ်ဟဲဒုး ယကယါထံၣ်ဧဲနၤ ဟဲဃီၤဟီ ဟဲ နမ့ၢ်အဲၣ်ဒိးသံန့ၣ်ဟဲဃီၤ တၢ်တဒုန့ၣ် ဟဲတၢ်ဖိငါတံၢ်ဃီၤညီန့ၣ် တၢ်ဟဲအ့ၣ်ဃီၤန့ၣ် ဖိၣ်ဃဲဖါပံၤတံၤဖီၣ်လီၤညီ တၢ်တဲဝဲဒၣ်မဲအခၣ်ဒီး အခၣ်န့ၣ်ဖီၣ်တံၢ်ဝဲချုး အခိၣ်ဒီးဖီၣ်တံၢ်ဝဲချုး ဖိၣ်ဃဲဖါပံၤတံၤဘှါညါဝဲတၢ်တဒုန့ၣ်န့ၣ် အကိာ်ဘိန့ၣ် အကိာ်ပူၤန့ၣ် လီၤလဲၤခံခီခွး ဖဲန့ၣ်ဘျီန့ၣ် တၢ်တဒုန့ၣ်န့ၣ် ပရံးလီၤဖဲတၢ်ကပၤထၢးကွၢ်ထံဒီးဝဲကယီကယီကယီ တၢ်တဒုလၢထွံၣ်မံၤအီၤမးလဲၣ် ဖဲလီၤန့ၣ် ဖိၣ်ဃဲဖါပံၤတံၤကွၢ်လီၤတၢ်တဒုထွံၣ်မံၤလီၤမးလဲၣ်နၤ တၢ်တဒုဒု ပှၢ်တဘ့ၣ်အပူၤဒုမၤတဂ့ၤနၤ ယမၤဘူၣ်ဘၣ်နၤ ယကဖျိးအံၤလီၤ တၢ်ဝဲဒုတကၠိဖိဘၣ်ဖျိးလီၤနၤ န့ၣ်ဘျီန့ၣ် ဖိၣ်ဃဲဖါပံၤတံၤန့ၣ် ကၢထီၣ်ခံလွဲၤရီၤရီၤလဲၤလၢမဲာ်ညါန့ၣ် လဲၤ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 လၢကျဲဘျီန့ၣ် ပှၢ်တၢ်တဲဝဲဒၣ်ဖဲလဲၤလၢကျဲတကုာ်ဒီး ဆူမဲာ်ညါတကုာ်ဒီးလီၤနၤ ကွၢ်လၢတၢ်ကပၤန့ၣ် ထံၣ်ဒီးလၢပှၤမုၣ်ကနီၤဟဲဃီၤတဂၤလံနၤဧၢ တၢ်ဟဲကိးဝ့ကၠီ ဝ့ကၠီ အိၣ်ခိးယ့ၢ်သုနၤ ဝ့ကၠီမၤယီယီသု ဟးကယီကယီသုနၤ အိၣ်ခိးယ့ၢ်သု ဖဲန့ၣ်ဒုးဖိၣ်ဃဲဖါပံၤတံၤဒုးဆိကမိၣ်လီၤသးပူၤဒုး ဝ့ကၠီဝ့ကၠီလဲၣ်နၤ ပှၢ်ပူၤယၤဒုးန့ၣ် ဝ့ကၠီတဂ့ၤသု မၤပ့ၢ်ဝဲဘၣ်ယၤဒုး ယကဖျိးလီၤ ဖိၣ်ဃဲဖါပံၤတံၤ ပှၢ်တၢၢ်ချ့တံၢ်စံၣ်ညါတူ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 န့ၣ် စံၣ်တုၤတုၤနာ်က့န့ၣ် လၢအမဲာ်ညါန့ၣ် ပှၢ်တၢ်မုၣ်ဖိန့ၣ် ဖျါထီၣ်ဒ်လံနၤ တၢ်ကိးဒီး ဝ့ကၠီစံၣ်တဂ့ၤသု ကၠီစံၣ်တဂ့ၤသုနီၤ ပှၢ်ဖိၣ်ဃဲဖါပံၤတံၤဆိတပျုာ်ထီၣ်လံနၤ ဝ့ၢ်မ့ၢ်မတၤဒုလဲၣ် မတၤဒုတၢ်ဆိၣ်ဟဲထီၣ်ကလၢ်ပြိပာ်ဖျီန့ၣ်န့ၣ် ပှၢ်တၢ်တဒုန့ၣ်ဒုးတမ့ၢ်လၢၤဝဲဒၣ်လၢ မုၣ်ကနီၤဖိလၢၤဘၣ်နၤ ဘီၣ်သိၣ်ဖါတံၢ်တဒုတဝဲ ဘီၣ်သိၣ်ဖါတံၢ်တဒုဒုး ကညီၤထီၣ်လၢကလုၢ်နၤ ကညီၤထီၣ်လံ ဟဲကဖုဃီၤဒီးလၢဖိၣ်ဃဲဖါပံၤတံၤအိၣ်နၤ ဖိၣ်ဃဲဖါပံၤတံၤဒွးဒုး ဘီၣ်သိၣ်တဒုဒုး တပ့ၢ်ဘၣ်နၤဧၢ တၢ်တဒုဒုး ဖိၣ်ဃဲဖါပံၤတံၤကစံၣ်နၤ ဆိကမိၣ်လီၤသးကစံၣ် ကစံၣ်ဒုးပှၢ်နၤ တစံၣ်လၢၤညီဘၣ်နၤ တၢ်တဘျီညါဒုးစံၣ်တမုာ်လၢၤဘၣ်နၤ ဟဲဃီၤဒုးဒီးဖိၣ်ဃဲဖါပံၤတံၤနၤ ထိဃီၤဝဲဒၣ်ဘီၣ်သိၣ်ဖးဒိၣ်တဒုန့ၣ်န့ၣ် အခိၣ်သၣ်ဃံပၢပၢဒုးတထံၣ်န့ၣ်န့ၣ် ဘီၣ်သိၣ်တဒုန့ၣ်န့ၣ် ဆ့ၣ်နီၤထံးခံထၢကနၤဖဲလဲၣ်န့ၣ် ဘီၣ်သိၣ်တဒုန့ၣ်သံလီၤနၤ ဖဲလီၤဒီးဖိၣ်ဃဲဖါပံၤတံၤဆိကမိၣ်လီၤသးန့ၣ် ပှၢ်တဘ့ၣ်အပူၤဒုးတၢ်ဖးဆူၣ်ညါနၤ အဃိန့ၣ်ဒုး ယဟးကျဲတရၢၣ်ဒုးတပ့ၢ်ဘၣ် ယကလဲၤဒီးဆူမဲာ်ညါဒ်နၤ ယမါမိၢ်ဘၣ် တုၤလၢယမါမိၢ်ဘၣ်ဘျီန့ၣ်န့ၣ် ယမါမိၢ်ယဖိမိၢ်ဘျီန့ၣ်န့ၣ်မး အဝဲန့ၣ်မး တဘျီညါန့ၣ်ဒုး ယကအိၣ်ဘှံးအိၣ်သါယတဟးလၢၤဘၣ်နၤ ဒီးဖုသးပှၢ်ယလဲၤတတီၤတတီၤဒီး ဖုသးပှၢ်တဒူၣ်န့ၣ် တဲယၤလၢ ယကဘၣ်ဟးမ့ၢ်ဝးမး ယဘၣ်ဟံးယမါအဃိန့ၣ်ဒုးန့ၣ် ယကဟးစၢ်ကွၢ်ဒံးမးနၤ, မ့ၢ်ဆူမဲာ်ညါမ့ၢ်တၢ်ကတိၤကဒီးယၤ မတၤလဲၣ်မတၤလဲၣ်ဒုးတလိၣ်ဘၣ်နၤ, ကွၢ်ကွၢ်လၢတိပ့ၢ်နၤ တလိၣ်ခဲဘၣ် တဘျီညါဒုးကလဲၤဒီးလီၤနၤ. ဒီးအဝဲန့ၣ်လဲၤ လဲၤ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 တုၤဝဲဒၣ်လၢသဝီတဖျၢၣ်အပူၤလီၤနီၤ. ဒီးဒီပုၢ်ဝဲၢ်ဧၢနီၤ, ယကတဲဘၣ်စၢၤယတၢ်လၢပျၢၤတယုၢ်အံၤတုၤဖဲလီၤနီၤ. ဝံသးစူၤဘၣ်မိၢ်ပၢ်နီၢ်ကၠီဒ့မုၣ်ဒ့ခွါလၢကနၣ်ယတၢ်လၢပျၢၤသ့ၣ်တဖၣ်ကိးဒံနီၢ်ဂၤဒဲးနီၤ. ဝံသးစူၤကွၢ်ကပၤဘၣ်ယတၢ်ဂံၢ်ဆံးဘါစၢ်သ့ၣ်တဖၣ်လၢယတၢ်တဲတၢ်လၢပျၢၤအပူၤန့ၣ် ကမူၤကမၣ်ကအိၣ်ဝဲဒၣ်, ဒီးယတဲဒၣ်န့ၣ် ကလဲၤဝဲဒၣ်ခိၣ်ခိၣ်ခံခံကအိၣ်ဝဲဒၣ်နီၤ. ဝံသးစူၤဘၣ်ယၤတက့ၢ်နီၤ. တၢ်လၢပျၢၤတယုၢ်န့ၣ် ယတံၤတဂၤန့ၣ် အဝဲတဲယၤ, ဖိဒိၣ်ခွါဧၢ, ခဲမုၢ်ဆ့ၣ်န့ၣ် မ့ၢ်ဒ်သိးသးမ့ၢ်အိၣ်ဘှံးန့ၣ် သးကတဲကတၢၢ်ယကန့ၢ်ယၤတၢ်လၢပျၢၤတယုၢ်အံၤ, သးကတဲစၢၤပှၤကနၤတုၤဖဲအံၤလီၤ. အဃိန့ၣ် ယတဲအီၤတံၤ တဘၣ်နီတမံၤဘၣ်, တုၤလၢနမုၢ်ချုးမးဒီး နတဲကတၢၢ်ယကယၤ, တဲဝဲဒၣ်တၢ်လၢပျၢၤတယုၢ်အံၤဒုး အဝဲဒၣ်တချုးဝဲဒၣ်လၢဖိၣ်ဃဲဖးပံတံၤတဂၤန့ၣ်မးန့ၣ် တချုးန့ၢ်အမါဘၣ်န့ၣ်န့ၣ် ကဘၣ်လဲၤတိၢ်ကီၢ်တၢ်ဒီဒူၣ်ဒီထၢလၢကျဲညါ အဃိန့ၣ်ဘၣ်ဒီး ကန့ၢ်ဘၣ်အမါလီၤ. ဒီးတၢ်လၢပျၢၤန့ၣ်မးကကတၢၢ်တဝဲ အဃိန့ၣ်ဒီး ဒီပုၢ်ဝဲၢ်သ့ၣ်နီၤ ဝံသးစူၤ အိၣ်ခိးဒိကနၣ်ဘၣ်ဒံး ယတၢ်လၢပျၢၤတယုၢ်တက့ၢ်နီၤ. တၢ်ဘျုးလီၤ.